Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, နီၢ်ဒံသ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ဒီးပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး SK Karen Story န့ၣ်, ဒီးယဟဲက့ၤတကတီၢ်အံၤန့ၣ်, ယကတဲန့ၢ်သုဘၣ်ဃးလၢသးမံညီၤသူသဒံ, ဖးဘုယီၢ်ဒီးဖုဖးဒိၣ်အကူာ်န့ၣ်, အကတၢၢ်တကူာ်, အဃိန့ၣ်ဒီးမ့ၢ်ဘၣ်ဃးလၢအကူာ်အကတၢၢ်တကူာ်အံၤန့ၣ် ကမၤသးဒ်လဲၣ်, နီၢ်ဖိသ့ၣ်လံၤသ့ၣ်, ပတမၤယံာ်မၤနီၢ်ပသးလၢၤဘၣ် တၢ်ပိာ်တၢ်တဲ, တၢ်ဂ့ၢ်တၢ်ကျိၤလီၤတိၢ်လီၤဆီလၢအဂုၤအဂၤမ့ၢ်အိၣ်ဒီး, ပကတဲအီၤလၢ တၢ်တဲမ့ၢ်ကတၢၢ်မး, ဒီးပကလဲၤလၢတၢ်တဲန့ၣ်လီၤ. ပှၤတဘျီန့ၣ်သရၣ်ဖးဒိၣ်ဖုဖးဒိၣ်ဒီးအဖှဲးစံဃိးဂၤခွံဂၤဒီးအကစၢ်န့ၣ်, နၢ်သုသ့ၣ်န့ၣ်လဲၤ လၢတဝီပူၤန့ၣ်, တဘျီန့ၣ်ဖဲန့ၣ်အဝဲလဲၤ လဲၤလဲၤတၢ်ဘူးထီၣ်ဘူးလီၤလၢ တဝီတဘျီန့ၣ်, ပှၤဒ်သိးလၢဖုဖးဒိၣ်န့ၣ် ဖးပျဲၢ်သ့ၣ်ညါဝဲတဘျီဃီလီၤနၤဧၢ, တဘျီန့ၣ်ဝဲတဲဘၣ်ဝဲလံၤခွါဖးဘုယီၢ်န့ၣ် ကဲတၢ်တဲအီၤဖုလံၤဧၢ, နၢ်ဝဲဒ်ပကအိၣ်မးဖဲဖဲအံၤဒုး တသ့လၢၤဘၣ်, ပကဘၣ်က့ၤကွၢ်တဝီလီၤ. ဖးဘုယီၢ်တၢ်တဲအီၤ, ဒီးတဝီဘၣ်လီၤတၢ်တဲအီၤဖု တၢ်တဲအီၤဖုကံၣ်, မ့ၢ်ဘၣ်ဃးတၢ်ကြီတိၤလၢနမၤန့ၢ်ဝဲညီတခါန့ၣ် ပာ်ဝးဝဲဖျိလံ. ဟါ, ဒ်လဲၣ်ဝးဝဲဖျိကၢ်လီၤဖု. တၢ်တဲအီၤဖုလံၤ, ကဆီဒူနၤကွၢ်အိၣ်နၢ်ဟူဧါ, နတၢ်အူတၢ်ပီအိၣ်န့ၣ် ပှၤဆူၣ်န့ၢ်နၤအိၣ် အဃိန့ၣ်ဒီးမ့ၢ်ဘၣ်ဃးလၢပှၤတရၢန့ၣ်, တၢ်အူတၢ်ပီဖးဆူၣ်ညါ ဘၣ်ဃးလၢဖုသးပှၢ်တဂၤန့ၣ်, တမ့ၢ်ပှၤကလီၤကလးပှၤလၢညီညီဖိတဂၤဘၣ်. တဘျီန့ၣ်သုသ့ၣ်ဒီဖုလုၢ်ခံဂၤန့ၣ်, ကၠီထီၣ်က့ၤဝဲကျိဖိဝၣ်ဖိထၢၣ်ဖိမိၢ်ဖိဝဲဒၣ်, တဘျီန့ၣ်သုသ့ၣ်န့ၣ်က့ၤဝဲနီၤ, အနၢ်က့ၤဒီးက့ၤက့ၤ, က့ၤက့ၤက့ၤမ့ၢ်တဲလၢဖုန့ၣ် လၢန့ၣ်ခီပှၤလဲၤဘၣ်အိၣ်ထီၣ်လၢတဝီန့ၣ် ပှၤနၢ်သုသ့ၣ်ခါညါခီၣ်လဲၤညါမး ဖြဲး, ဖြဲး ဖြဲး ဖြဲး, အတၢ်သုသ့ၣ်ခီတၢ်သ့အါတၢ်ဘၣ်အါကဲ, လၢန့ၣ်ပှၤခိၣ်တၢ်ပာ်ဒီး, ဖးပျဲၢ်က့ၤတၢ်အုးလၢဒၢးလံနၤဧၢ, နက့ၤတၢ်အုးလၢဒၢးထံဃီန့ၣ် ဃဲးလီၤက့ၤတၢ်ကသွံကဖးဃဲးဃဲးဝံၤန့ၣ် လဲၤတဘျီဃီလၢတဝီသးပှၢ်ဒၢးန့ၣ်, လဲၤတုၤလၢတဝီသးပှၢ်ဒၢးန့ၣ်လါ, တဝီသးပှၢ်မၤစံၣ်မၤနီၢ်သးလၢတဂ့ၤ, ကိးဖှိၣ်နဖိနလံၤမ့ၢ်ချ့, ကိးဖှိၣ်နဖိနလံၤမ့ၢ်ချ့, အဝဲလၢန့ၣ်ခီဒုးပှၤဖုးသံပျီဃီဒီး, နလၢတဝီသးပှၢ်ဖိန့ၣ် ဟၢဖျီ, ဟဲက့ၤတုၤလၢမၢဖု, ဆိကမိၣ်သးလၢနကလီၤမၢ်တစိၤသးဒီး, အတၢ်ဆၢကတီၢ်တအိၣ်ဘၣ်ဒီးတၢ်ဖုလံ, တဘျီန့ၣ်တဝီသးပှၢ်တၢ်, ဖိခွါမိၢ်မၤယမိၢ်မၤယမိၢ်န့ၣ်, မၤယမိၢ်ဝဲန့ၣ် မၤယနီၣ်တိာ်ကျိၣ်န့ၣ်, ဖးပျဲၢ်တၢ်ကျီၢ်ဒီးကျိ, ကျိ, ကျိ ကျိ ကျိန့ၣ်, တထံၣ်န့ၣ်မ့ၢ်ပှၤဒူဖိပှၤတဝီဖိတဒၢတဂၤတဒၢတဂၤ ပှၤဟဲဝဲပၢ်ပှၤဟဲဝဲဝးဆှါန့ၣ် တဘျီန့ၣ်, ဖုဖးဒိၣ်န့ၣ် အဝဲထးအုးထီၣ်ဝဲဘၣ်ဃးလုၢ်လၢထၢၣ်ပူၤန့ၣ် အိၣ်မးဖဲန့ၣ်တကဲဖးဒိၣ်, တကဲတကဲဒုးကဘၣ်တပျၢ်ခံပျၢ်ညါက့, တဘျီန့ၣ်ဝဲ, ဖုဖးဒိၣ်န့ၣ်တဲဝဲဖိသ့ၣ်လံၤသ့ၣ်ဧၢ, အဝဲတၢ်ဂုာ်လီၤသးသမူ, ပကဂုာ်လီၤပသးသမူ, တၢ်အၢဟဲတုၤတၢ်သီကဟဲတုၤပှၤ နအဃိန့ၣ်ဒီး, အအံၤန့ၣ်သုကွၢ်လီၤသုသးထံၣ်ဒၢတဖျၢၣ်တဂၤတဖျၢၣ်တဂၤန့ၣ် ဟဲကိးဂၤလၢ်, သုသ့ၣ်ကွၢ်လီၤသးယၤခီယၤခီအါ, ပှၤတဲအီၤဟဲကိးဂၤလီၤ. တၢ်ထံၣ်န့ၣ်ဖုဖးဒိၣ်န့ၣ် ဟဲလီၤဝဲသုသ့ၣ်လုၢ်န့ၣ် တဂၤတဘိတဂၤတဘိတဂၤတဘိ ပှၤလုၢ်တရၢန့ၣ် ဖုဖးဒိၣ်ပှိၤပာ်ဝဲကနါက့လီၤ. တဘျီန့ၣ် ဟ့ၣ်လီၤဝဲဝးလၢာ်လံဧါ, တထံၣ်န့ၣ်ဖုဖးဒိၣ်တဲလီၤဝဲဖိသ့ၣ်လံၤသ့ၣ်ဧၢ, က့ၤလၢသုဒၢးန့ၣ်, လုၢ်လၢယဟ့ၣ်လီၤသုတခါန့ၣ်, က့ၤက့ၤအီၤလၢသုဃီခိၣ်ထီလၢ တၢ်ဖီခိၣ်တၢ်ကဒီခိၣ်တစဲးဖိ ဒ်သိးပှၤသုတခါဘၣ်ပာ်ဘၣ်ဝဲန့ၣ်, က့ၤကဲအီၤ သုမ့ၢ်တက့ၤကဲဘၣ်ဒီး သုဒၢးဒုးပှၤဒၢးအူအီၤသုတၢ်လီၤ. တထံၣ်န့ၣ် အဝဲတဲလီၤဝဲအဒံၣ်အဖိအဖိအလံၤဃဲဃဲမၤလီၤပှီၢ်ဆၢဘၣ်အခံန့ၣ်, ထံၣ်န့ၣ်တၢ်တဲလီၤဝဲလၢတဘၣ်ဟးလၢတဝီခိၣ်လၢၤတဂ့ၤ တဘၣ်ဟးလၢတဝီဃၢၤလၢၤတဂ့ၤ, မုၢ်ခံဂ့ၤမုၢ်နၤဂ့ၤန့ၣ်, မ့ၢ်သးကလဲၤတၢ်တစိၢ်စိၢ်န့ၣ် ကဘၣ်ဟဲတဲကျၢဖုဖးဒိၣ်လီၤ. အမၢလီၤဝဲအဖိလံၤဝံၤန့ၣ် ပှၤက့ၤရိ ဖဲန့ၣ်ဒၢးဖဲန့ၣ် အိၣ်တ့ၢ်က့ၤဝဲဒၣ် ဖးဘုယီၤဒီးဖှဲးစံဃ့ဖဲန့ၣ်လွံၢ်ဂၤယဲၢ်ဂၤ, ဒီးဖုဖးဒိၣ်ဒီးတဝီသးပှၢ်ဒီးဒီပုၢ်ဝဲၢ်တဂၤန့ၣ်, တဲသကိးတၢ်ဂ့ၢ်တၢ်ကျိၤန့ၣ်, တဘျီန့ၣ် တဲတသ့လၢၤဘၣ်. အသုသ့ၣ်န့ၣ်လါ, တကူၣ်သ့ၣ်န့ၣ်တၢ်, နဒ်သိးလၢဖုဖးဒိၣ်ဃီတၢ်ပှၤကညီဒုး, နညါဒုးအိၣ်ဒီးဖးဒိၣ်လံမး, ကပ့ၢ်ကချ့ကစူၢ်ဂဲၤမီၤန့ၢ်ဒ်သိးဒီး ပာ်ဖှိၣ်သးဒိၣ်ထီၣ်သီဒုးမၤဝဲတန့ၢ်လၢၤဝဲလၢၤဘၣ်. ဘၣ်ဆၣ်သနာ်က့ဒုး မ့ၢ်ဘၣ်ဃးလၢတၢ်ကသွံကဖးတကပၤဒုး, နီၣ်ဂံၢ်တၢက့ၤလီၤ. ကိးထီၣ်လီၤဝဲအဖိအလံၤဖဲန့ၣ်တကူၣ်သ့ၣ်န့ၣ်, လဲၤတဝီဃၢၤထံးန့ၣ်, လဲၤဝဲတုၤလၢတဝီဃၢၤထံးန့ၣ် ပှၤဘၢၣ်စၢၤဒုးဖးယံၤဖိညါက့ၤ, အနကိးဃါကလီကလးနကိးတဟူဘၣ်. တဘျီန့ၣ်လၢန့ၣ်ဃိးဂၤန့ၣ်ဟဲလံ, ပှၤနၤဟဲဘူးထီၣ်, ဘူးထီၣ်ဘူးထီၣ်, ဘူးထီၣ်နၤ, ဟဲဘူးထီၣ်, ဘူးထီၣ်ဘူးထီၣ်တဘျီဖိန့ၣ်, နဒ်သိးလၢဖုဖးဒိၣ်ဃီန့ၣ်, တဲဝဲဒၣ်ဖးဘုယီၤန့ၣ်, ကဲဖုလံၤ, မ့မ့ၢ်လၢနဲန့ၣ်, ဒီးဖါတံၢ်တဝီသးပှၢ်ဒီးဒီပုၢ်ဝဲၢ်ခွါန့ၣ် သုသၢဂၤန့ၣ် က့ၤခိးလၢလီၢ်ခံတစဲးဖိ, မ့မ့ၢ်လၢယၤဒီးယဖုလံၤလွံၢ်ဂၤန့ၣ်, ယကအိၣ်တ့ၢ်ဖဲအံၤ, ယကတဲကွၢ်လၢအမုာ်မ့ၢ်အန့ၢ်ဧါ, အမ့ၢ်န့ၢ်ခီဒီးန့ၢ်, အမ့ၢ်တန့ၢ်ဘၣ်ခီဒီးဝံၤလီၤ. အၢန့ၣ်, အဲၣ်ဒိးမၤဆိဝဲလၢတၢ်ကပုာ်, တဘျီန့ၣ်ဒီးဖးဘုယီၤဒီးအဖါတံၢ်လၢတဝီသးပှၢ်န့ၣ်က့ၤလီၤဝဲလၢလီၢ်ခံတစဲးန့ၣ်, တဘျီဒီး, ဖုဖးဒိၣ်ကွၢ်ဃီၤပှၤဖိသၣ်, ဖးဘုယီၤတကိးလွံၢ်ဂၤန့ၣ်မဲာ်န့ၣ် ကဲဒၣ်ဒီးဖုလံၤ, နသုကဆီထံနသုဟဲကၠီဧါ, လၢညါနသုလဲၤမၤန့ၢ်တရၢန့ၣ်, ဖးဘုယီၤမၤန့ၢ်သုတရၢန့ၣ် သုဟဲကၠီဧါ. အါ တၢ်ဒီဖု, ခိးတၢ်ဒူကိၢ်တၢ်ကိၢ်ခိၣ်ဒုးကၠီဝဲသု, ကဲကဲကဲ သုမ့ၢ်ဟဲကၠီန့ၣ် မၤလံမၤလံ, အဝဲဟ့ၣ်လီၤဝဲဖုဖးဒိၣ်န့ၣ် တဘျီဖိန့ၣ်, ဖုဖးဒိၣ်ဖီၣ်လီၤဝဲကဆီထံဖိလွံၢ်ဒုးအတၢ်ဃ့လၢာ်လံမး, အဝဲအူသူၣ်အူဖးလီၤဝဲနံၤနူၤ, နံၤနူၤနံၤနူၤ, နံၤနူၤန့ၣ်, အနၢ်အူသူၣ်အူဖးလီၤဝဲယၤခီ, ယၤခီယၤခီဝံၤန့ၣ်, နဟ့ၣ်လီၤက့ၤဝဲအသုသ့ၣ်န့ၣ်, ကဲ တၢ်ဒီဖုကံ, တၢ်လွံၢ်ဒုန့ၣ် ဖုမ့ၢ်တဲသုလၢကွံာ်လီၤလၢဟီၣ်ခိၣ်ခိၣ်န့ၣ် ကွံာ်လီၤလၢဟီၣ်ခိၣ်ခိၣ်, ဖုမ့ၢ်တဲသုလၢကွံာ်လီၤလၢဟီၣ်ခိၣ်ခိၣ်တဂ့ၤန့ၣ် ကွံာ်တဂ့ၤ, ဖုမ့ၢ်အါထီၣ်ဖုကိာ်ပူၤလၢကွံာ်လီၤတၢ်ကနၣ်ဒ့ခံထီန့ၣ်ကွံာ်လီၤ, အၢန့ၣ်, တဘျီန့ၣ်သုသ့ၣ်န့ၣ်ခီ, အဖုဖးဒိၣ်ဆ့ၣ်နီၤဖၢမီၢ်ဃဲ, ပှၤနၢ်ခီခီတုၤလၢ မုၢ်ခံလီၤဖဲန့ၣ် လူၤဆ့ၣ်မၤဆ့ၣ်တဘျီန့ၣ်, ပှၤ နၢ်လၢနရၢဟဲတုၤယံၤလီၤ. ဒ်သိးလၢဖုဖးဒိၣ်ဒုးကးဝဲအတဝီမုၢ်နီၢ်လံ, တဘျီညါဒုးမ့ၢ်ဘၣ်ဃးလၢပှၤဒူဖိတဝီဖိဒုးနာ်ဝဲလၢတၢ်ကပူၤဖျဲးလီၤ. ကစၢ်နာ်က့အအါ, ဘၣ်ဃးလၢတၢ်အူတၢ်ပီဒုးနာ်လီၤသးဖးန့ၢ်ယံၤလီၤ. တဘျီန့ၣ်ပၢ်, အနကနၣ်တၢ်ခိးပာ်ထီၣ်န့ၣ်, အီ သုသ့ၣ်န့ၣ် ပၢ်ဟးန့ၣ် မုၢ်နၤခီတလိၣ်မၤဆိမုၢ်ဆိခံဘၣ်, မဲာ်သးချံဟဲညါမးဂီၤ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 , တဘျီဘိန့ၣ်ဟဲတုၤန့ၣ်, နၢ်လၢနတရၢဒုး, တလိၣ်မ့ၣ်အူဖးဆါဘၣ်ဝဲန့ၣ်, မဲာ်သးချံဒုးကွၢ်တၢ်တလီၤဆီဒီးဆွံဘၣ်, တဘျီဘိန့ၣ်, ဖုသးပှၢ်န့ၣ်ကွၢ်ဒီး, ဒိၣ်ဖု, နဟဲခိးယခိၣ်, နၤအံၤနကဲမတၤတဂၤလဲၣ်, တၢ်ဂ့ၢ်တၢ်ကျိၤဝဲတဘၣ်ဃးဒီးနၤဘၣ်. အါ, ဖုဖးဒိၣ်တဲအီၤ တၢ်ဒီဒိၣ်ဖု, တဘၣ်ဃးဒီးယၤကလဲၣ်, နကလဲၤတၢ်နၤကဲဝဲယဒူယတဝီဧဲ, နကဲနဒူနတဝီဒီး, ကဲနဒူနတဝီဒီး တၢ်ဂ့ၢ်ဒုးကဘၣ်ပာ်ထွဲတနၤသ့နီၤ. အါ, တၢ်တဲအီၤတၢ်ဖုဧၢ, တၢ်ဂ့ၢ်ဝဲဒုး ယၤကၠီၣ်စူကဘၣ်ပာ်ဝဲသ့, ယၤကၠီၣ်စူမ့ၢ်တပာ်ဘၣ်ဒုး တကဲပှဲၤကံပှဲၤကီဘၣ်. ဟ့, ကိၢ်တဂ့ၤ ကိၢ်တဂ့ၤ, ယတမၤစိာ်သုဘၣ်, ယတမၤစိာ်သုဘၣ်, ယကတဲလၢအမုၢ်အခုၣ်ဆိတၢ်လီၤ. ကဲဒၣ်တၢ်တၢ်ဖုဧၢ, ယကွၢ်ဃီနၤဒ်ယသ့ၣ်ညါလီၤ, နၤအံၤနအိၣ်ဒီးနယုၢ် နအိၣ်ဒီးနပျဲၢ်, ဒီးယတတဲဘၣ်, နအိၣ်ဂ့ၤဒီးနယုၢ်ဂ့ၤ နအိၣ်ဂ့ၤဒီးနပျဲၢ်ဂ့ၤန့ၣ် တဘၣ်ဃူဘၣ်ဃးဒီးယၤ ဘၣ်ဆၣ်နာ်က့န့ၣ်, မ့ၢ်ဘၣ်ဃးလၢယလံၤခွါဒံးဘၣ်ဒီး နတူၢ်ဟံးတဘၣ်အ့ၣ်တဝၢ်ဘၣ်. အဃိဒီး က့ၤက့ၤလၢသုလီၢ်ခံ, က့ၤက့ၤလၢတၢ်လီၢ်လၢအဂုၤလၢအဂၤန့ၣ်, တဘၣ်ဟဲမၤဘံဘူစၢၤသၢသးဒီးပဒူပတဝီတဂ့ၤ. အါ, ဖုသးပှၢ်န့ၣ်တဲဝဲအါအါသ့ဝဲလၢတၢ်ဖု, တၢ်ဂ့ၢ်ဝဲဒုးကဘၣ်ပာ်ထွဲဒီးယၤဝဲသ့, မ့ၢ်တပာ်ထွဲဒီးယၤညီဝဲလဲၣ်, တၢ်လၢယဲ ယမ့ၢ်သ့ၣ်ညါပှၤကညီလၢအိၣ်ဒီးတၢ်အူတၢ်ပီတၢ်ကသွံကဖးလၢကၠိကမီၤဆူၣ်, တဲသိးနလံၤခွါဖးဘုယီၤဒုး နကဘၣ်သးဖီၣ်မူဒံးလီၤ. အါအါ, တဖီၣ်မူဒံးဘၣ်သ့ဘၣ်. အီ တၢ်တၢ်ဖု, နၤနာ်က့နတၢ်ကသွံကဖးအိၣ်ကနါနီၤ. ခံဂၤခံဂၤ, တၢ်အံၤဒုးဘၣ်ဒီးဘၣ်ဖီၣ်ဘျိးဘျ့နၤတဘျီသ့. အါ, ဖုသးပှၢ်န့ၣ်တဲလၢမုၢ်အခုၣ်န့ၣ် တဲလၢတဲတဲ, တဲတဲကအိၣ်ညါမးတနၣ်ရံၣ်တနၣ်ရံၣ်အဘျဲၣ် ပှၢ်လၢန့ၣ်ဖုဖးဒိၣ်န့ၣ် ဘၣ်သးထိ NC တကဲလၢၤဘၣ်လံနီၤ. NCA န့ၢ်ဘၣ်တၢ် တမၤ NCA ဘၣ်, တဲလိာ်ကွဲလီၤနီၤ, တၢ်တမၤတန့ၢ်ဘၣ်, အဝဲဒုးကဘၣ်ဘျိးဘျ့လီၤသးလီၤ. လၢန့ၣ်ဖုသးပှၢ်နၤပျဲၢ်ခိၣ်ဆၢၣ်န့ၣ်ကိၢ်လူလီၤလံ. နတၢ်တဲအီၤ သရၣ်ဖးဒိၣ် နမၤပှၤတရၢတဲပိာ်တဲအါတၢ်ဆူၣ်ပျံၤဘၣ်ဝဲလီၤကဲလၢသနၤ, ဘၣ်ဝဲလီၤဖီၣ်မူဒံးသးနၤ ပှၢ်လၢသးလီၤဘဲတကဲကဲယနၤ, အိၣ်ဃိဒိ အိၣ်ဃိဒိ, တမ့ၢ်နတၢ်ဖံးတၢ်မၤဒံးဘၣ်, အိၣ်ဃိဒိ. တဘျီန့ၣ် ဖုဖးဒိၣ်ပျဲၢ်ခိၣ်ဆၢၣ်န့ၣ်အိၣ်ဃဲ, အနမ့မ့ၢ်လၢသးသံသ့ၣ်ခီဒုးမၤသးသးပှဲၤ, ပှၤတဲ တဲတဲတဲထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် တဲတန့ၢ်လၢၤဘၣ်. တုၤလၢ တဲတန့ၢ်လၢၤဘၣ်လီၤဒုးပှၤ ဖုဖးဒိၣ်ကနၣ်တၢ်ဝဲဒုးဘၣ်ဒီး တဲဒုးတဲတန့ၢ်ဘၣ်. အဝဲဒုးကဘၣ်တၢ်ဒုးတၢ်ယၤဒုးကဘၣ်ကဲထီၣ်လီၤ. တၢ်ဘံယၤဖိန့ၣ်တဲတသ့လၢၤဘၣ်. ဖုဖးဒိၣ်န့ၣ် ကွၢ်ဃီၤဝဲပှၤသးပှၢ်လၢအသးအၢတဂၤန့ၣ်မး လၢဟဲလူၤဝဲဖးဘုယီၢ်န့ၣ်, ဖးဘုယီၢ်ဖုရူနၤတၢ်အူတၢ်ပီနံနူနံနူဖဲန့ၣ်ဝံၤန့ၣ် ဒၣ်လီၤဟးကိၢ်ကိၢ်ဖူဖူဖူန့ၣ်, တထံၣ်ဃီန့ၣ်ကလံၤန့ၣ်ဟဲအူညါ ပှၤနၤကလံၤန့ၣ် အူဆူၣ်တဆူၣ်န့ၣ် တၢ်တဲဝဲတလီၤဆီ, ဒီးကလံၤမုၢ်လီၤဘၣ်. အူတၢ်ဖိတၢ်သ့ၣ်လၢဘျံးဘျံး အိးထီၣ်ဟီၣ်ခိၣ်ခၢၣ် တမ့ၢ်ဟီၣ်ခိၣ်ကမူၤကျါဘၣ်ဆၣ်နာ်က့ ဟီၣ်ခိၣ်ခၢၣ်သ့ၣ်လၢဝၤလၢဒံဝ့ၤဒံဝီၤပှၤ လၢပျၢၤလၢညါပှၤတၢ်အူတၢ်ပီဆူၣ်ဝဲ, တဲတသ့လၢၤဘၣ်. တပျ့ၤ တပျ့ၤတပျ့ၤဖဲန့ၣ် ရံအူကွံအူကွၢ်သးဖဲန့ၣ်တဘံယၤဖိန့ၣ်, နကနၣ်တုၤလၢခၢၣ်လီၤန့ၣ် နလၢနတရၢန့ၣ်ကွၢ်ဒံးကိာ်ပူၤအီၤ, ဟိ, တၢ်အံၤတမ့ၢ်လၢလၢသ့ၣ်ကျါဝၤကျါမး, ကဲက့ၤလၢဖးဒိၣ်လ့ဖးဒိၣ်ကျါဆါကျါဒါနၤ, တဘျီန့ၣ်ဖုသးပှၢ်ကွၢ်ဟု တၢ်ဖု, နဒုး မ့ၢ်ဘၣ်ဃးလၢနတၢ်ကသွံကဖးတၢ်ကဒုကယီၢ်တၢ်အူတၢ်ပီအကၠိဆူၣ်ယံၤမး, ထံဆးထံဆး, ယကမၤပျဲပျဲနထံၣ်, လၢန့ၣ်ခီဖုသးပှၢ် ဖုဖးဒိၣ် ဖးဘုယီၢ်ဖုစုဒ့လိာ်ဒီးကျိဒီး တကပၤန့ၣ် ဆဲးထီၣ်ပာ်ဝဲဝံၤလံ, အတဘျီန့ၣ် နလၢန့ၣ်ဖုသးပှၢ်လၢနတဂၤန့ၣ် အရူဒီးညါတၢ်အူတၢ်ပီ နံနူနံနူနံနူလၢကပီၤလၢဟီၣ်ခိၣ်ခိၣ်န့ၣ်, ဖးဘုယီၢ်ဖုတၢ်သ့ၣ်ညါဝဲလၢပှၤဝဲတၢ်အူတၢ်ပီဆူၣ်မးနီၤ မၤပျဲဝဲကန့ၢ်လီၤသ့ၣ်ညါဝဲ, တဘျီန့ၣ် နဖးပျဲၢ်ဂီၢ်ဃီၤဝဲကျိန့ၣ်, ဖုဖးဒိၣ်နာ်က့ပှၤကဲမိၤဆိလီၢ်လံက့ၤနၤ, နတကဲတမှဲဒုး တၢ်သ့ၣ်ညါသ့ၣ်ခီအိၣ်ဖးအါညါက့ၤမးနီၤ, အဃိဒီး တၢ်တၢ်မၤန့ၢ်ဧါတန့ၢ်ဧါ, တၢ်ဃဲၤလီၤန့ၢ်ဧါတန့ၢ်ဧါန့ၣ် လၢကစၢ်သ့ၣ်ညါဝဲ, ပှၤဖုသးပှၢ်ဝဲဒုး ကၠိဆူၣ်, အဃိန့ၣ်တၢ်ပှၤစုချ့ ဖးပျဲၢ်ဂီၢ်ဃီၤဝဲကျိဖဲန့ၣ်လိၤလံ, တထံၣ်န့ၣ်လၢန့ၣ်အပျဲၢ်တနီၤထးအသးဒီး ဖုဖးဒိၣ်ဖးဃီၤမဲာ်တူၢ်ခိၣ်န့ၣ် ကျိပာ်ဒီးဖဲန့ၣ်တထံၣ်လံနၤဧၢနၤ, ဒီးတုၤလၢကျိပာ်ဒီးထံၣ်ဃီန့ၣ် ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်န့ၣ် ထံၣ်န့ၣ်ဖုသးပှၢ်တဂၤန့ၣ် ပဖျါအီၣ်ထီၣ်ခိၣ်မးကျူမူကျူမူကျူမူဖဲလီၢ်ခံဖဲန့ၣ် ခံကုသၢကုနၤပျဲၢ်န့ၣ်လူၤက့ၤအီၤရိ တထံၣ်န့ၣ်ဖု နတၢ်ဆူၣ်တဆူၣ်ကၢ်တကၢ်န့ၣ် လီၢ်ခံန့ၣ်အိၣ်ဒီးလၢၢ်ဖဲန့ၣ်သၢဖျၢၣ်လွံၢ်ဖျၢၣ်န့ၣ် ထးအံၤဃီဝဲန့ၣ်သဲၣ်ဖးခွါခွါန့ၣ် ပှၤတထံၣ်န့ၣ် မ့မ့ၢ်လၢအသုသ့ၣ်တရၢတၢ်ပှၤဂီၢ်ဃီဒီးကျိပာ်အိၣ်ဒီးတမီၢ်န့ၣ်ဘျီဒုး မဲာ်သးချံပှၢ်ကညီၤလံနၤဧၢ, ဖုသးပှၢ်န့ၣ် အဂၢၢ်ဒီးညါထံၣ်ဃီန့ၣ် နဟဲဃီၤစံၣ်ညါထၢထၢ ဟဲဃီၤစံၣ်န့ၣ်တဘျီန့ၣ်ပၢ်, မ့မ့ၢ်လၢဖးဘုယီၢ်ဖုဖးဒိၣ်တခီန့ၣ် ပၢ်ဖုလံၤဧၢ, တၢ်သုကျိပာ်သုဝၤပာ်ဒီးခါသၢ, အသုသ့ၣ်ဂီၢ်ဃီၤကျိလၢပှၤဃိးဂၤခွံဂၤအီၤဒ်န့ၣ် ခွဲးကီကျီကျါ, ကျီကျါန့ၣ်, ခးဝဲတထီၣ်နီတဂၤဘၣ်နၤဧၢ, ထံၣ်န့ၣ် ဖုဖးဒိၣ်န့ၣ်, ကဲဖုလံၤဧၢ, သုခးမ့ၢ်တပိၢ်ဘၣ်န့ၣ် ဂုၤသးန့ၣ်, လၢဂုၤသးတထံၣ်ဃီန့ၣ် ဖုဖးဒိၣ်န့ၣ် တၢ်တဲဝဲပၢ်နၤ, တၢ်တမ့ၢ်လၢဆဲးထီၣ်ကျိလၢၤဘၣ်, စံၣ်ဃီၤညါဖျဲးဖျဲးန့ၣ်, ပလ့ၣ်န့ၢ်ဝဲလံၤခွါဖဲန့ၣ် တၢ်တဲဝဲမ့ၢ်အဆ့ကၤနွံဟးမတၤလဲၣ်သ့ၣ်ညါဘၣ် န့ၢ်ဝဲဖဲန့ၣ်တဂၤတခါတဂၤတခါန့ၣ်, ဆီၣ်ဃီၤဝဲလံၤခွါလွံၢ်ဂၤန့ၣ် တၢ်ဖျီမးတၢ်ကပၤတကဲး, တဘျီန့ၣ် နဖးပျဲၢ်ဝၤဂီၤစုတထံၣ်န့ၣ်, လၢနရၢမဲာ်ခံသူမၤကိးဂၤဒဲး ပြးဒီးဖုသးပှၢ်မတၤန့ၣ်, လၢန့ၣ်ခီတၢ်, တၢ်ရူးတၢ်အူတၢ်ပီတံၢ်နံၤနူနံၤနူနံၤနူန့ၣ် မၤလီၤဝဲဖှါဖှါဖှါ, အံၤလၢဝဲထံၣ်ဃီန့ၣ် လၢနတဘျီဖိန့ၣ် ပာ်အၢထီၣ်ဝဲလၢ တဝီသးပှၢ်ဖိခွါဒီးအဖွဲ့အစည်းသၢဂၤန့ၣ် လီၤဂာ်တကျီၢ်ဃီယၤ ဟဲဃီၤတထံၣ်ဃီန့ၣ် ပှၤလၢနခံခီလီၤသးဒီးပှၤကညီခွံဂၤန့ၣ် တဘျီန့ၣ် မ့မ့ၢ်လၢတဝီသးပှၢ်ဖိခွါဒီးပှၤအဖွဲ့အစည်းန့ၣ် ဟဲ ကစၢ်ကျီမံၤဧၢ, ပှ့ၤလံၤလံၤလံၤ ဒီးဖုဖးဒိၣ်တဂၤမၤတၢ်ကါတၢ်လံ, ပျ့ၢ်န့ၣ်ပဆ့ကၤနွံဂၤစဲးဂၤစဲးဒီး, တၢ်ဖူလဲၤဃီၤဝဲချုးတဂၤတထံၣ်ဒီး ဝၢ်ဃီၤဝဲတကဲဒီး ကွံာ်ထီၣ်လၢမဲာ်ညါပၢၢ်ထီၣ်လၢပဂီၤလွံၢ်ဂၤမ့ၢ် အိ အဖွဲ့အစည်းဧၢ ကွၢ်ကွၢ်, တၢ်ကါထံၣ်ဘၣ်နီတဘျီဘၣ်, အတဘျီန့ၣ်တဲတသ့လၢၤဘၣ်, တၢ်နကနၣ်သုသ့ၣ်န့ၣ်, ပှၤနၢ်ခံခီလီၤသးလံ, ခံခီဒီးခံခူ ခံခီဒီးခံခူနၤ, တဘျီန့ၣ် မ့မ့ၢ်လၢဖုဖးဒိၣ်, တမ့ၢ်လၢဖးဘုယီၢ်ဖုဘၣ်နီၤ လၢသရၣ်ဖးဒိၣ်တဂၤန့ၣ်သု အနၢ်ဖးပျဲၢ်ကညီတရူၢ်ရူၢ်န့ၣ်, လူၤတပျ့ၤဝဲဒီးဖုဖးဒိၣ်န့ၣ်, ဖုဖးဒိၣ်တခီန့ၣ် ပှၤစံၣ်န့ၣ် ပၢ်နၢ်ဝဲလူၤလၢညိပှၤဝဲချုးန့ၣ်ကွၢ်လီၤဝဲ, နတၢ်ကဲအီၤလၢလၢဘ့ၣ်ဘၣ်တဘ့ၣ်, ဖီဖဲန့ၣ်သ့ၣ်ဖးခံက့န့ၣ်, လၢန့ၣ်ခါဒုးပှၤအိၣ်ဒီးပှၤတၢ်ပံတၢ်ကျၢၤပှၤကၠိဆူၣ်ကမီၤဆူၣ်ယဲ အနၢ်ဝဲလူၤတပျ့ၤဝဲဒၣ်ဒီးဖုဖးဒိၣ်တဂၤန့ၣ် ပှၤ အဖွဲ့အစည်း မ့မ့ၢ်ပှၤလွံၢ်ဂၤန့ၣ် ဘီကၢ်ဂ့ၤအစုအခီၣ်ခဲလၢာ်နီၤ, ပှၤလၢန့ၣ်ဖုဖးဒိၣ်နာ်က့အဝဲ ပျ့ၤယံာ်လီၤပှၤန့ၣ်, တၢ်တဲဝဲတၢ်လၢပှၤအိၣ်ဒီးတၢ်ပံတၢ်ကျၢၤတဂၤဒီး, ပတၢ်အူတၢ်ပီဆူၣ်တဂၤဒီး, နလီၤဆီလိာ်သးဖးဒိၣ်ယဲ လူၤပှီၤဝဲဒီးဖးဘုယီၢ်ဖုန့ၣ် လူၤပှီၤပှီၤပှီၤလၢလူၤချုးန့ၣ် ပှၤထူပျဲၢ်တၢ်မဲာ်သၣ်ဖှါ, ကွၢ်လီၤဝဲကဲတၢ်တကွံဒုးတကျီၢ် အါ, ဖုသးပှၢ်ကိးလူၤဒီး ဟဲ, နပိာ်ခွါမ့ၢ်ယလိၣ်, မၤဖျါထီၣ်နသးသၢ, နလိၣ်ဒီးနသးလၢလၢၢ် နကါအုၣ်ဒီးနသးလၢတကွံဒုး နလီၤမိၢ်တဘၢဘၢန့ၣ် က့ၤကူထီၣ်က့ၤနမိၢ်နံၣ်န့ၣ်, အါ, လၢန့ၣ်ဖုဖးဒိၣ်ခီဒုး နပှၤတဂၤအံၤဖဲလဲၣ်, အါ, မ့ၢ်လၢယကူထီၣ်ယမိၢ်နံၣ်တခီမ့ၢ်လၢယကဲထီၣ်ပှၤကညီ ယတကူယမိၢ်နံၣ်နီတဘျီ အ့ဟ့ နပှၤတဂၤအံၤ ကဆံရၤလဲၣ်နတထံၣ်န့ၣ်ပှၤ, ဖုဖးဒိၣ်နာ်က့န့ၣ် တလိၣ်ဖျါထီၣ်သးဘၣ်ပှၤန့ၣ်, မၤလီၤမၢ်သးသ့ဟဲ, ဟဲက့ၤညါထု, ထုထုန့ၣ်, လၢန့ၣ်ခီတနီၤထၢၣ်သးမဲာ်သးသီဝံၤဖး, လီၤကြၢးမၤမ့ၢ်န့ၣ်ဘၣ်အူ, ပှၤဖျဲးန့ၣ်ဆ့ကၤနွံချုးမးတစ့ဖိ ဖုဖးဒိၣ်အူလီၤဝဲန့ၣ်န့ၣ်, ကွံာ်လီၤဝဲလၢအမဲာ်ညါန့ၣ် ကဲထီၣ်လၢဖုသရၣ်တၢ်, အဝဲလၢန့ၣ်ခီဒုးဖုဖးဒိၣ်အိၣ်ခူသူၣ်တၢ်ကပၤဃဲ, တၢ်ပှၤမၤကဒါဝဲအမဲာ်မးနီၤ, နတ လၢအဖွဲ့အစည်းဃီဂၤဒီးလၢန့ၣ်လွံၢ်ဂၤန့ၣ် ပုၢ်လဲၤလိာ်နၤ လၢန့ၣ်ပှၤပုၢ်အီၤအခိၣ်နွံခးဘဲတသွံၣ်လီၤနီတဘျီဒီး တၢ်တမီၤမီၤန့ၣ်သွံၣ်လီၤသ့ဝဲလဲၣ်, အလၢနရၢနာ်က့တၢ်တဲဝဲပှၤဆဲးခူၣ်လဲၤလိာ်က့ၤလီၤ, တသ့ၣ်ညါတၢ်ဘှံးတၢ်တီၤသးဘၣ်လၢန့ၣ်ခီပှၤမၤလၢအကွဲးဖးဒိၣ်တသ့ၣ်ညါဝဲဒီး တဘျီန့ၣ် နကနၣ်န့ၣ် ဖုဖးဒိၣ်န့ၣ် ကွၢ်ဝဲလီၢ်ခံဆိကမိၣ်ကညိပှီၤဝဲဖုဖးဒိၣ် ဖးဘုယီၢ်ဖုဒီး, ခံလၢတၢ်ပၢၢ်ဒီး ဟဲ, နၤအံၤနကဲမတဂၤလဲၣ်, လၢန့ၣ်ဂၤဝၢ်ဃီတဘျီဖိန့ၣ် ခံခူၣ်လံ, သုးသ့ၣ်ခံန့ၣ်ခံဂၤန့ၣ်, နခံခူၣ်ဒီးခံခူၣ်, ခံခူၣ်ဒီးခံခူၣ်နၤ, ဖဲန့ၣ်ခံခူၣ်လိာ်သးခါန့ၣ်, ဖုဖးဒိၣ်ဖးဘုယီၢ်ဖုန့ၣ် တၢ်ခွဲးတၢ်ယာ်လီၤနၤအါ, မ့ၢ်သရၣ်ဝဲဒုးနၤ ပကဘၣ်စ့လီၤတစ့ဘၣ်တညီဘၣ်, ဖးပျဲၢ်ရူတၢ်ညါတၢ်အူတၢ်ပီတၢ်ရူဒီးနံနူ, နံနူနံနူတခီခီ, တ့လီၤဒီးလိာ်ချံဘျါအံၤစရံဖိတခီခီန့ၣ်, စရံဖိန့ၣ်တမၤဘၣ်ပၢလီၤဝဲလိာ်ချံဖးပှၢ်တဖျၢၣ်မးနီၤ, တဘျီန့ၣ်, အဝဲတ့လီၤဝဲယၢ်ခီ, ယၢ်ခီတ့လီၤတ့လီၤဝံၤလံ, အနၢ်ဘၣ်သရၣ်လၢန့ၣ်ဂၤဒုး နတၢ်မၤသးတမီၤမီၤအံၤဘျီဒုး, သ့ၣ်ညါဝဲလံ, ပှၤသးပှၢ်မ့ၢ်ဖးဘုယီၢ်ဖုတဂၤ ပှၤတၢ်အူတၢ်ပီဖးဆူၣ်ညါ, မၤညီညီဒုးတမ့ၢ်တၢ်ညီခွဲးသးဘၣ်နၤဧၢ, ဘၣ်ဆၣ်နာ်က့ဒုး, ဘီၣ်သိၣ်ဒုးတုၤလၢ ကွၢ်လီၤမဲာ်ဒီးထီမံၤဖးတံၢ်လီၤဒုး, တသ့ၣ်ညါလၢစိးခံလၢၤက့ၤဘၣ်, အါ, တၢ်သ့တၢ်ဘၣ်ဒုး နမ့ၢ်နကစၢ်ဂီၤဒုး နးလိာ်သးဘူးက့ၤသရၣ်ဖးဒိၣ်န့ၣ်, အဝဲကၢလံာ်လၢအိၣ်ဒီးပှၤဖဲန့ၣ် အကစၢ်ဂီၤတဂၤန့ၣ် တဘျီဖိန့ၣ် မ့ၢ်မၤဝဲကလဲၣ်ကလဲၣ်သ့ၣ်ညါဘၣ်နၤ, တဝံၤဂီၤဝဲတထံၣ်န့ၣ် အခီၣ်ဖျိလၢအခိၣ်န့ၣ်, ကဲထီၣ်က့ၤဝဲဆ့ကၤနွံဖဲန့ၣ်တက့ၢ်ဖိတနွံဖိန့ၣ်, ယီၤတံၢ်လီၤဝဲဟီၣ်ခိၣ်ခိၣ်ဖိဖိဖိ, တဘျီန့ၣ်, ခွဲးစံ, ဒီးပှၤဖိသၣ်ဖဲန့ၣ် လွံၢ်ဂၤလီၤဒီးဖဲလဲၣ်နၤဖုလံသ့ၣ်, သုမၤတနၢၤနီတဘျီ, ဘီကၢ်က့ၤအစုအခီၣ်တုၤလၢဟးတသ့ဘၣ်ဒီးဖဲလဲၣ်, အအါသုတရဲၣ်သုနၤသံ နလၢန့ၣ်ခီဒုး, အမၤဝဲတန့ၢ်ဘၣ်နၤလၢန့ၣ်လွံၢ်ဂၤန့ၣ် ပှၤထိပှၤတီၢ်ပှၤတပျ့ၤလဲၤလိာ်နၤ, အနၤတပျ့ၤ, တပျ့ၤတပျ့ၤန့ၣ်တန့ၢ်ဘၣ်. ဖုဖးဒိၣ်တခီဒုး ခိးကွၢ်ဝဲပၢ်, မ့ၢ်လၢပှၤတရၢဒ်ဘၣ်မၤလီၤစၢ်ဆိလၢအပျဲၢ်, ကွၢ်ဝဲလၢအပျဲၢ်ခိၣ်ဆၢၣ်တဂၤန့ၣ်, ကွၢ်ဝဲလၢအပျဲၢ်ခိၣ်ဆၢၣ်တဂၤန့ၣ် ပၢ်တၢ်ကဘၣ်စံးဆိဝဲလၢအပျဲၢ်ခိၣ်ဆၢၣ်တဂၤ, နတၢ်အပျဲၢ်ခိၣ်ဆၢၣ်တဂၤန့ၣ်ခီဒီး, အဝဲလိၣ်ထီၣ်သးလၢဘီၣ်သိၣ်ယဲၢ်နၤဧၢဝဲန့ၣ်, အလိၣ်ထီၣ်သးလၢဘီၣ်သိၣ်န့ၣ် ဝဲအဲၣ်အံၤဝဲဒီးပှၤတဂၤန့ၣ် တၢ်တဝီသးပှၢ်ဖှဲးစံ အဖိခွါဖှဲးစံန့ၣ် ဖုဖးဒိၣ်ကညါဆဲး ဆဲး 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 ဆဲး, လၢတၢ်ကပၤထံးအိၣ်ဃိဒိၣ်ဃဲ, အနၤအ့ၣ်လိာ်သးန့ၣ် ခံခိၣ်ဒီးခံခိၣ် ဘူးထီၣ်ထီၣ် ဘူးထီၣ်ထီၣ်ပၢ်, ဖဲန့ၣ်တဘူးတယံၤ ဖဲန့ၣ်ဖုဖးဒိၣ်အကပၤထံးန့ၣ်, နမ့မ့ၢ်လၢသရၣ်ဖးဒိၣ်ခီဒီး, တၢ်မုၢ်နၤခီဧါ, ထံၣ်တၢ်ဘၣ်ဆၣ်သနာ်က့ဒီး, တဒ်သိးမုၢ်ဆါခီဘၣ်နၤ ပၢ်ဝဲကွၢ်ဃုဝဲကိးဖးတၢ်တဂၤန့ၣ်လဲၣ်, အဖးဘုယီၢ်ဖုနအိၣ်ဖဲလဲၣ်, အနၤဂ့ၤပှၤဂ့ၤဒုး ပှၤကိးတၢ်ကၢန့ၣ် ကိးဆၢဝဲလဲၣ်, လၢန့ၣ်ပာ်ဂီၢ်ဃီတၢ်တၢ်ပျဲၢ်ခိၣ်ဆၢၣ်နၢ်တကါထံန့ၣ်, နမ့မ့ၢ်လၢ တဝီသးပှၢ်ဖိခွါဒီးဖှဲးစံလၢန့ၣ်သၢဂၤန့ၣ်, အိၣ်ခူသူၣ်အိၣ်ဃိဒိၣ်ဃဲ, ကွၢ်ဝ့ၢ်ပှၤတရၢဒုး, ကအၢၣ်လိာ်သးဒီးမတၤဒုးလဲၣ်သ့ၣ်ညါဘၣ်နၤ သီၣ်ညါမးဘူၣ်ဘၣ်ဘူၣ်ဘၣ်လၢန့ၣ်ခီ, ကအၢၣ်လိာ်သးဒီးလၢၢ်ဒီးလ့, ပှၤတထံၣ်လၢၢ်ထံၣ်လ့နီတဂၤဒီး သုသ့ၣ်အိၣ်ဃီဂၤခွံဂၤန့ၣ် ထံၣ်ဒၣ်ဝဲလၢၢ်ဖိလ့ဖိန့ၣ်, နပှၤမၤလၢကွဲးဖးဒိၣ် တဘျီန့ၣ် ပၢ်နၤပျဲၢ်ခိၣ်ဆၢၣ်တဂၤန့ၣ် ဟဲဘူးထီၣ်ထီၣ် ဘူးထီၣ်ထီၣ် ပၢ်နၤပၢ်, အနၤဘူးထီၣ်ဘူးထီၣ်လၢဘူးတံၢ်လံတီတီဖဲကျိခိၣ်ထီၣ်, ဖုဖးဒိၣ်ဂီၢ်ကီတီတီဖဲနၢ်ပူၤဆှံ, တၢ်, ပၢ်ပၢ်အိၣ်ဒီးပှၤတၢ်အူတၢ်ပီဆူၣ်န့ၣ်, ပှၤညါပှၢ်တၢ်လဲၤခီဖျိအါခီၣ်ညါသးလဲၣ်န့ၣ်, တသ့ၣ်ညါဝဲ ဖုဖးဒိၣ်ဂီၢ်ကီတီတီနၢ်ပူၤဒီးနၢ်ပူၤန့ၣ် ဖုဖးဒိၣ်ခိးဝဲဂီၤထံၣ်န့ၣ် ကျိပာ်ထီၣ်ဖဲန့ၣ်တထံၣ်လံနၤဧၢနၤ, ဒီးတုၤလၢကျိပာ်ထီၣ်ထံၣ်ဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်ဖဲသ့ၣ်ကပၤထံးဖဲန့ၣ်, အထံၣ်ဃီန့ၣ်လၢ ဖုသးပှၢ်ပျဲၢ်ခိၣ်ဆၢၣ်သရၣ်ဖးဒိၣ် ပျဲၢ်ခိၣ်ဆၢၣ်တၢ်ပာ်ကိးဖးငွဲလီၤဝဲထံၣ်န့ၣ်, ဘီၣ်သိၣ်ကလုၢ်ဝဲ, တၢ်ဘီၣ်သိၣ်မညီဒုးကဘၣ်သီၣ်လၢဘီၣ်သိၣ်ကလုၢ်ဝဲဒီး, ထံၣ်န့ၣ်, လၢန့ၣ်ခီတၢ်, ဖုဖးဒိၣ်အပျဲၢ်ဖဲန့ၣ်တဂၤလၢကဲဝဲတဝီသးပှၢ်ဖှဲးစံန့ၣ်, ဝၣ်ဃီကါထံၣ်န့ၣ် ဖီဖဲန့ၣ်ထံၣ်န့ၣ်, ကိာ်ဘိသီၣ်ပြူး, ဖုဖးဒိၣ်လၢသရၣ်ဖးဒိၣ်တၢ်အူတၢ်ပီသရၣ်န့ၣ် ဖျီဖဲလီၢ်ခံဖဲန့ၣ် ခံကုသၢကုကိးလီၤမးန့ၣ်န့ၣ်, နတဘျုးထံဂီၤကပြုၢ်ပာ် အပျဲၢ်သံန့ၣ်ဘၣ်ဒိဒၣ်ကစၢ်, ဖးပျဲၢ်ဂီၤဒီးညါဟဲဃီကညါထၢၣ်, ထၢၣ်ထၢၣ်ထၢၣ်န့ၣ်, ဟဲဃီက့ၤတၢ်အံၤန့ၣ် ပၢ်ကကါက့ၤဝဲဒၣ်ဒီး ဖးဘုယီၢ်ဖှဲးစံဖဲန့ၣ်တဂၤန့ၣ်, လၢန့ၣ်ခီပှၤကွၢ်ဟ့လၢန့ၣ်လၢန့ၣ်, အကၢဒီးယၤလံပှၤတဂၤန့ၣ်, ဖုသးပှၢ်န့ၣ် ကၢဒီးယၤ ကၢဒီးယၤ, ပှၤနံၤခုၣ်ခုၣ်ခဲခဲပှၤနံၤဘၣ် အဖုသးပှၢ်န့ၣ် ကိၢ်လူရၤ ကါဝ့ၢ်ဝ့ၤဝီၤဒီး ဝ့ၤဝီၤဝ့ၤဝီၤဝ့ၤဝီၤ ဝါတပျ့ၤ, တပျ့ၤတပျ့ၤ ပှၤစုလီၤဖျဲးမးတပၤ, လၢစုလီၤဖျဲးတပၤဝံၤန့ၣ်, ကွၢ်ဃီၤဝဲ ပှၤစုန့ၣ်ဟဲက့ၤထီၣ်ကဒီး, အထံၣ်န့ၣ်လၢန့ၣ်သရၣ်ဖးဒိၣ်အကနၣ်ဝဲ ဟ့ တၢ်ခါဒုးတမ့ၢ်နီတမံၤလၢၤဘၣ်နၤဧၢ, တထံၣ်န့ၣ်ဖးပျဲၢ်အရိၤဒီးညါတၢ်အူတၢ်ပီ မညီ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  ပှၤပဒူပဒ့ဒီးတၢ်နံၤနူ နံၤနူနံၤနူ, ဖုဖးဒိၣ်ဃီရိဒီးတၢ်အူတၢ်ပီနံၤနူနံၤနူ ပှၤတခီခီလၢရူန့ၣ်, တၢ်ဘံယၤဖိန့ၣ်, လၢန့ၣ် ဖုသးပှၢ်တဂၤန့ၣ် ပှၤပာ်ယါဝဲအီၤန့ၣ် ပှၤပာ်တပျ့ၤ ပှၤတပျ့ၤ ဖုသးပှၢ်တဂၤန့ၣ် တၢ်ပှၤပံပှၤကျၢၤလံတကံကၠီၣ်ဝဲကဲဒီး နပှၤမၤတစိၤမၤတန့ၢ်, မၤခံစိၤမၤတန့ၢ်ဘၣ်နၤ ပှၤခးဒီးကျိဒီးတသံသံနၤ, ပှၤတဘံယၤဖိန့ၣ်, ဖုသးပှၢ်သရၣ်ဖးဒိၣ်န့ၣ်ခီဒုးသ့ၣ်ညါဝဲ, ပှၤကညီလွံၢ်ဂၤဒုး, နတုၤလၢဖျဲးက့ၤဝဲအစုဝံၤ, အစုဟဲက့ၤထီၣ်လၢသီဒုး, တမ့ၢ်နီတမံၤလၢၤဘၣ်န့ၣ်, အိၣ်လီၤဝဲအစုခိၣ်သးလိၤဒီးတၢ်အူတၢ်ပီန့ၣ် တပၤသၢထံၣ် တပၤသၢထံၣ်န့ၣ် ဝၣ်ဃီထိလံနၤ မ့ၢ်ဒ်သိးနၤယၤမုၢ်ဆ့ၣ်မုၢ်ဂီၤပထိနၢၤဘၣ်ပှၤသးပှၢ်ကန့ၣ်မ့ၢ်, နကွၢ်ဟဒုး, ကၢ်သံကၢ်အဲၣ်နာ်က့နီတဘျီဘၣ်, အတၢ်သးတဖုသးပှၢ်ထီထံပသံဝဲန့ၣ်တဂၤန့ၣ် မဲာ်တံၢ်တၢ်အုၣ်လုၢ်အုၣ်လါဖဲန့ၣ်တဘံယၤဖိဒီး, ပိာ်န့ၣ်ညါမးထူ အဝဲတမ့ၢ်ပိာ်ဒ်သိးဒီးဘီလိသဲးဖးဘၣ်နီၤ, တဘံယၤဖိန့ၣ်ကွၢ်ဝဲ, အတၢ်လီၤတဲာ်လၢဆ့ကၤနွံဖိနီၤ, ဖုသးပှၢ်သရၣ်ဖးဒိၣ်ကွၢ်ဒီး, ဖးဘုယီၢ်ဖု, ဖးဘုယီၢ်ဖု, နၤဒုးနမၤတၢ်ဖးကၢ်နၤယၤနၤလၢ ယပတြၢၤ, နာ်က့ဒုးတဘျီညါဒုး သဲးဖးလီၤကလဲလံ, ဖးပျဲၢ်ဝၣ်ဃီန့ၣ် ပျဲၢ်သုထိတသံနီတဘျီဘၣ်, အသုကၢတသံသုဘီစုကၢ်ခီၣ်တကၢ်နီတဘျီဘၣ်, မၤလၢယၤအံၤ, ဖးပျဲၢ်ဝၣ်ဃီထံၣ်န့ၣ် နထီဝဲဒၣ်ပှၤတရၢညါထီဒီးထိထိတဘံယၤဖိဒီး, ပိာ်န့ၣ်ညါမးထူထူထူ, ပိာ်လီၤန့ၣ် တၢ်တဲဝဲလဲၤမၤသူသူသူန့ၣ်, ဒ်သိးလၢဖုဖးဒိၣ်ခီဒုးအိၣ်လၢတၢ်ကပၤထံကွၢ်, သရၣ်ဖးဒိၣ်ဝဲဒုးအီၣ်မ့ၤအီထံဝံၤမး ပှၤအံၤ, နဂံၢ်ဖိဘါဖိဒုး အမျးကယၤပှဲၤထးလီၤ. ဘၣ်ဆၣ်သနာ်က့ဒုး အပျဲၢ်ခိၣ်ဆၢၣ်ဒုးသံလံ, ဘၣ်ဒိလံပှၤအံၤဘၣ်ဒိလံ. တဘျီန့ၣ်အဝဲမၢဝဲဒၣ်အပျဲၢ် လၢန့ၣ်စ့စ့လွံၢ်ဂၤန့ၣ်သု, ကဲဖုလံ, သုမၤယံာ်မၤနီၢ်မနုၤလဲၣ်. အပှၤဖှဲးစံတြီန့ၣ်ခးသု နသုလွံၢ်ဂၤန့ၣ် ခးနဟူဧါ. တဘျီန့ၣ် အဖုဖးဒိၣ်န့ၣ် အဂီၢ်လီၤကန့ၢ်ဝဲကျိန့ၣ် ပၢ်ရူန့ၢ်ဝဲတၢ်အူတၢ်ပီန့ၣ် ဃဲ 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 ဃဲန့ၣ်, အပျဲၢ်လၢန့ၣ်အိၣ်တ့ၢ်နွံဂၤလီၤ. ပှၤဂီၢ်ဒီးဖဲန့ၣ်လွံၢ်ဂၤန့ၣ်, တၢ်ဘူးတၢ်ယံၤန့ၣ်, ဖဲန့ၣ်ခးမုၢ်ပူၤန့ၣ် ဖုလံၤသုမ့ၢ်ခးခးဒ်သိးသိး, ဖုဖးဒိၣ်ခီဒုး တီၢ်လီၤဝဲဟီၣ်ခိၣ်ခိၣ်ဖူၣ်ဖူၣ်ဖူၣ်သၢထံၣ်ဒ်သိးလၢပှၤမၤကဒၢဝဲပှၤမဲာ်န့ၣ်, တၢ်ဘံယၣ်ဖိန့ၣ်လါ နဒီသကိးလွံၢ်ဂၤန့ၣ် တဝီသးပှၢ်ဖိခွါတဲဒီးဝဲတကိးခးန့ၣ် ကျိပအိၣ်ဒီးဖဲန့ၣ် လွံၢ်ထံၣ်လံနၤဧၢနၤ. ဒီးတုၤလၢကျိပအိၣ်ဒီးဖဲန့ၣ် လွံၢ်ထံၣ်တဘျီဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်ထံၣ်ဃီန့ၣ် ဒီသကိးဖဲန့ၣ်တရၢန့ၣ် ရံးလီၤမးဖဲန့ၣ်လွံၢ်ဒုး, အဖုဖးဒိၣ်ကိးဖးန့ၣ် ကွၢ်ဂီၤကပၤထံတကိး အဖိလံၤဖဲန့ၣ်ရံးလီၤလွံၢ်ဒုး အိၣ်ဟဲက့ၤကွၢ်ဒီး အတၢ်သးနၢပှၢ်လီၤပှီၤန့ၣ်, တဘျီန့ၣ် အဖှဲးစံဖဲန့ၣ်အိၣ်တ့ၢ်သၢဂၤဒီး, အဖုဖးဒိၣ်ကွၢ်နၤ ဟ့ ဖိသ့ၣ်လံၤသ့ၣ်ဧၢ, ဂုၤခံဂုၤခံနၤ ပှၤတရၢ ပှၤဖံးရၤမးနၤဧၢ, တဘျီန့ၣ်သုသ့ၣ်လွံၢ်ဂၤန့ၣ် ဂုၤခံဝဲခံန့ၣ် နမၤသးယါလီၤ, ကဘၣ်ဂုၤခံဝဲယၤ, တဘျီန့ၣ် အသုသ့ၣ်ဖဲန့ၣ်လွံၢ်ဂၤယဲၢ်ဂၤဒီး ဖုဖးဒိၣ်န့ၣ်ခီ, ကဲဖုလံၤ, ပဟဲက့ၤလၢလီၢ်ခံတစဲးဖိ, တဘျီန့ၣ်သုသ့ၣ်ဟဲက့ၤဟဲက့ၤဟဲက့ၤတုၤကဲလၢဖးဘုယီၤန့ၣ်, အဖးဘုယီၤကွၢ်ဒီး ဖျီဒီးဖု နတၢ်ဂ့ၢ်တၢ်ကျိၤမၤသးယါလီၤ ပှၤကျိပဝးပီၢ်ကလါနၤ, ကနၣ်မုာ်နၤ, ဟ့, ဘၣ်ကိၢ်ဘၣ်ဂီၤတဂ့ၤဖုလံ, တၢ်တရၢန့ၣ်တၢ်ညီညီဖိလီၤ, အဃိန့ၣ် ပျံၤတၢ်လံအက့ၤစံၣ်လံ, ဟ့ တၢ်တၢ်ဖု, ပှၤတဂၤန့ၣ်တမ့ၢ်ပှၤက့ၤစံၣ်ဘၣ်ဝဲဒၣ်, ပှၤန့ၣ်ဒ်ယသ့ၣ်ညါဂ့ၤနၤ, ဖုသးပှၢ်န့ၣ် သရၣ်ဖးဒိၣ်န့ၣ် ဘၣ်တမ့ၢ်ပှၤက့ၤစံၣ်ဘၣ်ဝဲန့ၣ်, ကက့ၤမၤတၢ်တကၠိကၠိဟါ, ကိၢ်တဂ့ၤ, အတဘျီန့ၣ် နလၢန့ၣ်လွံၢ်ဂၤန့ၣ် က့ၤစံၣ် က့ၤစံၣ် က့ၤစံၣ်န့ၣ် ကွၢ်ဝဲဒုးတၢ်ခိၣ်တၢ်ဃၢၤဒုး, တၢ်မ့ၢ်သ့ၣ်ဖိဘၣ်ဖိကျါဘၣ်နီၤ, လၢကျါလ့ကျါပာ်က့ၤအိၣ်ခူသူၣ်ဝဲဃဲ, ဖုဖးဒိၣ်န့ၣ် ပှၤနၢ်ရူပျၢ်က့ၤဝဲတၢ်အူတၢ်ပီဃဲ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  သရၣ်ဖးဒိၣ်န့ၣ် ရူပျၢ်က့ၤဃဲလၢက့ၤဝံၤန့ၣ် ကွၢ်တၢ်တၢ်ကဲပှၢ်ပူၤဒီး, ပှၢ်ပူၤဒီးနကွၢ်တၢ် အိၣ်လၢကျါလ့ကျါကဲဒုး တၢ်နီၢ်မဲာ်နီၢ်နါဝဲသု, အဝဲန့ၣ်ဖုသးပှၢ်န့ၣ် ကိၢ်လိတၢ်, နမ့ၢ်ဖးဘုယီၢ်ဒၣ်ဖုဒုး, အကမၤမ့ၢ်န့ၢ်ယကဲအကိးမ့ၢ်ချုးဘၣ်လဲၣ် ယကတၢ်ဝံၤလၢကျါလဲၣ်, သ့ဘၣ်, တထံၣ်န့ၣ် ပှၤနၢ်ပျဲၢ်ဒုးအိၣ်တ့ၢ်သၢဂၤလီၤ, အပျဲၢ်န့ၣ်အိၣ်တ့ၢ်သၢဂၤဒုး, ကွၢ်ဒီးဝဲကဲဖုလံၤဧၢ, သုဝဲဒုးသုအိၣ်တ့ၢ်သၢဂၤလီၤ သုဘၣ်သးအီၣ်တုၤအီၣ်ကလီတၢ် တၢ်ဒီဖု, လၢသူၣ်ကၢ်သးဘဲလီၤယဲလံ ဘၣ်သးအီၣ်တုၤအီၣ်ကလီတၢ်ဝဲသု, ကဲသုမ့ၢ်ဘၣ်သးအီၣ်တုၤအီၣ်ကလီတၢ်န့ၣ် ဘၣ်အံၤလီၤက့ၤသုထၢၣ်သုဒီပာ်လီၤက့ၤတၢ်ခီၣ်ထံးခဲလၢာ်, တဘျီန့ၣ်, ဘၣ်အံၤလီၤက့ၤဝဲ ဒီသ့ၣ်ထၢၣ်ဖိမီၢ်ဖိသ့ၣ်ကျါ, ပရံးထီၣ်ဝဲထဲကူလါမဲာ်န့ၣ်, တဘျီန့ၣ်ဆဲးနီၤဃီဖဲန့ၣ် တၢ်ကပၤထံးန့ၣ် ဖုဖးဒိၣ်ဖုသရၣ်တၢ်အူတဂၤန့ၣ်, ဖီၣ်လီၤဝဲအပျဲၢ်ခိၣ်ဆၢၣ် အပျဲၢ်ခိၣ်ဆၢၣ်ဝဲလဲၣ် အပျဲၢ်ဖဲန့ၣ်သၢဂၤန့ၣ်, ဖီၣ်လီၤဝဲအခိၣ်တဂၤန့ၣ် ရူဒီးယါတၢ်အူတၢ်ပီနံၤနူနံၤနူနံၤနူတဘ့ၣ်အဖိန့ၣ် ပှၤဖုသးပှၢ်တဂၤန့ၣ်အလိၤန့ၣ်, ဒ်သိးလၢတၢ်သူသူတၢ်တဝံန့ၣ် ဟးဒီးယါလဲၤညါမးသူသူသူန့ၣ် ဝဲဝးလီၤဝဲလၢလံၤခွါဖဲန့ၣ်တဂၤ, လၢအပျဲၢ်ဖဲန့ၣ်တဂၤန့ၣ် အညၣ်ကျါန့ၣ်, အဝံၤန့ၣ်, ဖီၣ်ဒီးဝဲတဂၤဒီး ပှၤတၢ်ဝးလီၤဝဲလီၤဂာ်လၢဟ့ၣ်လီၤဝဲတၢ်ကၠိတၢ်ကမီၤက့ၤလီၤ. တုၤလၢဟ့ၣ်လီၤဝဲသၢဂၤဒီးဝံၤန့ၣ်, ဖးပျဲၢ်ဆ့ၣ်နီၤဂီၤက့ၤလီၤခီၣ်ရူဒီးယါတၢ်အူတၢ်ပီနံၤနူနံၤနူတဘ့ၣ်အဃိန့ၣ် အပျဲၢ်သၢဂၤန့ၣ် ကနီၣ်လံနၤဧၢ, ဝဲကနီၣ်ဒီးဝဲဒုး တမ့ၢ်ဒ်သိးတၢ်နီၢ်မၢကနီၣ်ဘၣ်, တလီၤဆီဒီးတၢ်ညၣ်ဂၢၢ်အီၣ်ဘၣ်ညီဘၣ်, ကနီၣ်ယါဟံ ဟံ ဟံ မ့ၢ်တဘံအဖိန့ၣ်, အသုသ့ၣ်န့ၣ် အဃံအကွဲသီၣ်ညါ ပြူး ပြူး ပြူး, အဘ့ၣ်အကုန့ၣ် ပှၤတၢ်ဟဲထီၣ်ညါမး ဃဲဃဲဃဲနီၤ ပှၤတဘံအဖိန့ၣ်, နသုသ့ၣ်န့ၣ် အနီၢ်ဒိၣ်ထီၣ်ဒိၣ်ထီၣ်ဒိၣ်ထီၣ်, ကဲထီၣ်မးလၢတၢ်နါဖးတၢ်အံၤဖဲန့ၣ်သၢဒု ကွၢ်လီၤဝဲသးဒုး ပှ့ၤကလၤကျီမံၤ ဆူၣ်တဘိတဘိဒုး ဘၣ်တထါ, နီၢ်ဒိၣ်အတဒိၣ်န့ၣ် ကဘၣ်ပှၤကညီသၢကၠိန့ၣ် မ့မ့ၢ်ဒ်သိးပှၤအိၣ်လၢန့ၣ် ပှၤတ့ဟံၣ်တ့ဃီဒုးဆၢကတုၤလၢတဒီကၠိန့ၣ်, အီ မဲာ်စွဲၤလီၤခီစွဲၤလီၤသူဒီဒု မဲာ်သးချံအိၣ်ဂီၢ်အု လီၤနီၤ ပှၤတဒုတဒုပလးတီၢ်တံၢ်နီၤဝဲန့ၣ်, တဘျီန့ၣ် တဲတသ့လၢၤဘၣ်. ဖုဖးဒိၣ်န့ၣ်ကွၢ်ဒီးဝဲသုသ့ၣ်န့ၣ်, ကဲ ဖှဲးစံဃ့, နသုသၢဂၤန့ၣ် သုဘၣ်သးအီၣ်တူၢ်အီၣ်ကလီတၢ်မ့ၢ်ဧါ, ကဲ လီၤဝဲတထံၣ်, ယကကွၢ်ထွဲသုခံ, ကၠီၤသူကၠီၤဝါ နီၢ်သူနီၢ်ဝါ သုမ့ၢ်ထံၣ်မိၢ်ထံၣ်ပၢ်ထံၣ်ဖံထံၣ်ဖုန့ၣ် ကးတဂ့ၤ, ဖှီခဲလၢာ်, အံၣ်သံခဲလၢာ်သုနၢ်ဟူဧါ, အီၣ်ဟဲဖဲမ့ၢ်တတြီၢ်ဘၣ် အီၣ်တုၤလၢတြီၢ်န့ၣ် တၢ်သၢဒုန့ၣ် တၢ်နါဖးတံၢ်န့ၣ်, သရၣ်ကွၢ်ထွဲဝဲခံကနၤလီၤ. တဘျီန့ၣ် အသုသ့ၣ်သၢဒုန့ၣ် လဲၤကညါထးအုး, ထးအုး, ထးအုးထးန့ၣ်, လဲၤဘူးထီၣ်ဘူးထီၣ် အီ ဖးဘုယီၢ်ဒီးဖှဲးစံဃ့ထီၣ်န့ၣ်ကနၤ ဟဲဖုဖုဖု, တၢ်မနုၤဟဲသီၣ်ထးအုးထုတခါလဲၣ်, တၢ်တမ့ၢ်ပှၤဆူအဘုခါဘၣ်. ဟဲ တၢ်ဒီဖုလံ, အီ တဘျီန့ၣ် ဖုဖးဒိၣ်ဆဲးထီၣ်နၤကုနၤဒီး ဟဲ တၢ်ဒီဖုလံဧၢ, ဖဲလဲၣ်နၤနသုကဆီထံလွံၢ်ဒုန့ၣ် ကွံာ်လီၤကွံာ်လီၤ. ထံၣ်န့ၣ် တဝီသးပှၢ်ဖိခွါဖှဲးစံလွံၢ်ဂၤန့ၣ် ကွံာ်လီၤဝဲကဆီထံမဲာ်ညါန့ၣ် ပှၤတၢ်ပာ်န့ၣ် ကဆီဖဲန့ၣ်လွံၢ်ဒုန့ၣ် ကဆီထံန့ၣ်, ကဆီထံဒီးကဲလီၤပျဲလၢတၢ်အူတၢ်ပီကၠိလီၤဒုး ပှၤတပြဲကဆီဖိတဒုယံာ်ဘၣ် နဲဝဲကဆီမံၤဖိတဒုန့ၣ် ဖုဖးဒိၣ်ခီရူအတၢ်အူတၢ်ပီထံၣ်န့ၣ်, အဝဲတၢ်တဲဝဲမ့မ့ၢ်လၢဖးဘုယီၢ်ဒီးဖှဲးစံထီၣ်န့ၣ် ကွၢ်ဒီးကိာ်ပူၤအီၤ, မ့ၢ်တဝီသးသူတဝီသးပှၢ်သ့ၣ်ညါဘၣ်. နတကူၣ်သ့ၣ်န့ၣ်ကွၢ်ဒီးကိာ်ပူၤအီၤ, တၢ်ကဆီဃ့သံလၢပျၢၤဒီး ကွံာ်လီၤကဲအီၤလၢကဆီမိၢ်ပှၢ်ဒီဒု အနၤဂ့ၤယၤဂ့ၤဒ် ပကွၢ်ဘျဲးနီတဘျီဝဲလဲၣ်. ကဆီမံၤကဆီထံလွံၢ်ဒုန့ၣ် လဲၤကညါထးအုး, ထးအုးထးအုးန့ၣ် လၢခိၣ်ပၢ်ဒီးတၢ်နါဖဲန့ၣ်သၢဒုန့ၣ် ပှၤကၢလီၤသးလံ. ကၢဒီးကၢ, ကၢဒီးကၢ, တၢ်လၢတၢ်နါတရၢန့ၣ် ကဲဝဲတၢ်နါစံးဝဲန့ၣ် တမ့ၢ်ဒ်သိးတၢ်မံၤသူတၢ်မံၤဃၣ်ဘၣ်. နတၢ်နါသၢဒုန့ၣ် ကဲလၢတၢ်အူတၢ်ပီအကၠိဝဲ, ပှၤကူပှၤကညီယီဃုာ်သးလီၤဒုး, ပှၤဂံၢ်ဆူၣ်ပျံၤနၤ, ပှၤနၤကးလီၤသးဒီးကဆီဒီး ကဆီသၢဒုနာ်က့န့ၣ် လွံၢ်ဒုနာ်က့န့ၣ် ခံခိၣ်ယဲၢ်လီၤ, လွံၢ်ဒုဒီးသၢဒုန့ၣ် ဝ့ၢ်သီၣ်လီၤကလၢာ်လၢပှၢ်ပူၤန့ၣ်, တၢ်မ့ၢ်သးမ့မ့ၢ်လၢ ဖုသရၣ်တၢ်အူတၢ်ပီတဂၤန့ၣ် အပျဲၢ်န့ၣ်ခီဒုးမၤသးကၠိဆူၣ်တကဲးနၤ, အဝဲပှီၤဝဲကဆီလွံၢ်ဒုန့ၣ် ဝ့ၢ်နၤပှီၤလၢာ်ပ့ၢ်ဖှီဒီး စုမဲာ်ခီၣ်မဲာ်တနုာ်ယံၤဘၣ်. နဘၣ်ဆၣ်နာ်က့န့ၣ် ကဆီခွဲးန့ၣ်တသွံၣ်ယံၤဘၣ်နၤ, ကဃဲၤဘၣ်တခီခီလၢဆူၣ်န့ၣ်, တပျံၤဒီးတပျံၤ, တပျံၤ, တပျံၤတပျံၤလၢန့ၣ်သၢဒုန့ၣ် တၢ်နါဖးတံၢ်သၢဒုန့ၣ်မး မၤဝဲကလဲၣ်ကလီၤသ့ၣ်ညါဘၣ်နၤ, တၢ်သီၣ်တၢ်ဒီး စုဒ့န့ၣ်ဂီၢ်ဃီၤဝဲန့ၣ် ဘုၣ်ဂီၤတထံၣ်န့ၣ် စုမဲာ်ဆူၣ်ထဲလဲၣ်ကၢ်ထဲလဲၣ်သ့ၣ်ညါဘၣ်နၤ, ကဆီလၢအတၢ်အိၣ်ဝဲတၢ်မဲာ်ညါဖဲတဒုန့ၣ် ဘၢၣ်ဂီၤဝဲအသးန့ၣ် သီၣ်ညါမး ဖြူ, ကဆီဒုန့ၣ် တၢ်တဲဝဲကိးဖးန့ၣ် တဝီသးပှၢ်ဖိခွါပှဲၤစံဖဲန့ၣ်တဂၤကျါန့ၣ် ဖျီအီထီခိၣ်ဖဲန့ၣ် ပူၤပူၤပူၤ ကိးအိၣ်ထံၣ်န့ၣ် လီၤမၤလၢအသွံၣ်န့ၣ်, တၢ်ပၢဝဲကဆီဘျီဒု နဒ်သိးမးလၢပှၤဘုအသူၣ်အသးက့လီၤ. အိၣ်တ့ၢ်ဖဲန့ၣ်သၢဒုန့ၣ် အတကိးဖဲန့ၣ်ခံဂၤ, တၢ်တဲဝဲပှၤနၤစုဒုဖးဆူၣ်က့လီၤ. သ့ၣ်ဒီဒီခိၣ်မး မ့ၢ်ဘုၣ်ဝဲဖျိဒံးဧါသၢ, ခိၣ်တီဒုဘုၣ်ဝဲတဖျိဘၣ် တၢ်မ့ၢ်သးလၢန့ၣ်ဂၤ ပှၤမၤလၢအကွဲးဖးဒိၣ်န့ၣ် ကဆီလွံၢ်ဒုန့ၣ် ပာ်တၢ်ဝံတၢ်နါတရၢန့ၣ် ဘါအုးထံဝဲအသးန့ၣ် ထးအုးဒီးဝဲကိးဒုဒဲးန့ၣ်, ကဆီရၢန့ၣ်ရံးလီၤမးဖဲန့ၣ် ပူၤပူၤပူၤန့ၣ် လီၤမၤလၢတဖျးမဲာ်ပူၤန့ၣ်, အတဝီသးပှၢ်ပျဲၢ်ဖဲန့ၣ် အဖိခွါဒီးအဖှဲးစံဖဲန့ၣ်သၢဂၤန့ၣ်, လီၤအီထီခိၣ်န့ၣ် ပှၤတဘျုးထံဂီၤမဲာ်သးချံ ပှၤဟီၣ်မိၢ်ပှၢ် မဲာ်ထံလီၤမိၢ်ပှၢ်န့ၣ်မးလီၤ. ဖုဖးဒိၣ်ဘၣ်လဲၤဒုးအဂ့ၢ် သုသ့ၣ်ထံအူထံပီန့ၣ်ကွၢ်ဒီး နလံၤဖိ တၢ်သၢဒုဒုတမ့ၢ်တၢ်လိာ်ကွဲဘၣ်. ကဲဘုယီၢ်ဧၢ, ကတီၤဒီးနကျိ. အသုသ့ၣ်ဒီဖုလုၢ်ဖုန့ၣ်ခံဂၤ ကတီၤဒီးကျိဃဲးဃဲးန့ၣ် သ့ၣ်ညါဘၣ်နီၤ, မ့ၢ်ပှၤဂၤကျိဒုးပှၤခးတပိာ်ဘၣ်န့ၣ်. သုသ့ၣ်ဒီဖုလုၢ်ခံဂၤန့ၣ် ကတီၤဒီးကျိကွၢ်ကျိကွၢ်ကနၣ်ဝံၤထံၣ်န့ၣ် ပှၤနၤ အတၢ်ဟဲလံ. တၢ်ဒိၣ်ကဆီထံမးမၤတနၢၤဒုးပှၤ ဖုသးပှၢ်တၢ်နါသၢဒုအပျဲၢ်သၢဒုန့ၣ်ဒုးဘၣ်ဒီးကဖးန့ၣ်, ဟဲဘူးထီၣ်, နဘူးထီၣ်ဘူးထီၣ်နီၤ ပှၤတၢ်တဲဝဲသ့ၣ်ဖိန့ၣ် တဖီၣ်ဟုခံဖီၣ်ဟုန့ၣ်, ဒါစုမဲာ်ဖးထီန့ၣ် ပာ်ဂီၤဝဲထံၣ်န့ၣ် သီၣ်တဲာ်ထုးထုးတလီၤဆီဒီးလီၤကနၣ်ဘၣ်ဝဲန့ၣ်, ကဆီထံလၢပံလၢကျၢၤလၢတၢ်အူတၢ်ပီအကၠိမးဒီး မၤဝဲန့ၣ်တဒု မ့ၢ်နသ့ၣ်ဖိဝၣ်ဖိဒုးလိၣ်တဲဝဲလဲၣ်န့ၣ်, ကိးဝဲဃီဒီးအစုမဲာ်န့ၣ် သီၣ်တဲာ်တလီၤဆီဒီးတၢ်သူကွၢ်တၢ်ဘၣ်. တၢ်ထံၣ်န့ၣ်တဲတသ့လၢၤဘၣ်. လၢခိၣ်ပၢၢ်ဒီးန့ၣ် ပၢၢ်အမဲာ်သၣ်ချံအိၣ်လၢသ့ၣ်ကၠီန့ၣ်, ဖုဖးဒိၣ်ဒီးဖှဲးစံရီန့ၣ်ကွၢ်ဒီး ဟဲ, တၢ်နါမ့ၢ်တၢ်နါတၢ်နါကဲဖုလံဧၢ ခး, အသုသ့ၣ်ဒီဖုလုၢ်ခံဂၤန့ၣ် အီၣ်ထီၣ်ဝဲကျိလၢတၢ်ဟဲဆိတၢ်မဲာ်ညါဖဲန့ၣ်ခံဒုန့ၣ်, ထံၣ်န့ၣ်, လံၤဖိဧၢ, ခွဲးလီၤ. အသုသ့ၣ်ဒီဖုလုၢ်ခံဂၤန့ၣ် ဖးဒီးထံၣ်န့ၣ် ကျီပာ်ဒီးဖဲန့ၣ် ခံထံၣ်လံနၤဧၢနၤ. ဒီးတုၤလၢကျီပာ်ဒီးဖဲန့ၣ် ခံထံၣ်တဘျီဃီန့ၣ် ဘျါအ့ၣ်န့ၣ် ခုၣ်လံလူဝါကလၢ်ပာ် လၢန့ၣ်တၢ်နါဖးတၢ်အံၤလၢဟဲလၢတၢ်မဲာ်ညါခံဒုန့ၣ် ဖျီတဆ့ခိၣ်မၤကရိဘၣ်လၢလီၢ်ခံတကပၤန့ၣ်, အသကိးလၢဟဲတၢ်လီၢ်ခံဒုပတုာ်ရီ ဝံၤထီၣ်လီၤက့ၤတၢ်န့ၣ်, ဝဲ တထံၣ်န့ၣ်သုသ့ၣ်ကွၢ်ဃီၤဝဲကလၤကျီမံၤဧၢ, တုၤဒၣ်လဲာ်လၢဖးဘုယီၢ်မၤကွၢ်ဝဲကိာ်ပူၤအီၤဒံး, ကျိဒုတၢ်ဒု အနာ်ဝဲဘူၣ်ဒီး, တုၤလၢခးဝဲတၢ်န့ၣ်တၢ်ဂဲၤဆၢထၢၣ်ဒ်လီၢ်လီၢ်ဒုး ပှၢ်ဖုဧၢ, မၤက့ၤယါလဲၣ်, အဖုဖးဒိၣ်ကနၣ်ဒီး တၢ်တီဖုလံၤပဝဲတရၢဒုးလိၣ်ဝဲလဲၣ် တြီဆၢတြီဆၢ အထံၣ်န့ၣ်ပၢ် ဖးဘုယီၢ်ကွၢ်ဒီးတၢ်နီၢ်ဒိၣ်နီၢ်ထီတဘၢဘၢ နမၤသ့ဧါတၢ်တီဖု, နမၤတသ့မၤဘၣ်, ထံၣ်န့ၣ်တဲတသ့လၢၤဘၣ်နၤ တၢ်နါသၢဒုန့ၣ် ဟဲဃီၤတၢ်အုးဖဲတၢ်ခးပာ်အုးဖဲန့ၣ် မ့ၢ်သ့ၣ်ဖိဝၣ်ဖိသ့ၣ်ညါဘၣ်နၤ ခးပာ်အုးဝဲဖျီဝဲ, စီၤ အသုသ့ၣ်န့ၣ်စံၣ်တီရံဒီးတဲဝဲ, တၢ်မ့ၢ်သးလၢဖးဘုယီၢ်ဂီၢ်ဒီး အ့စ့ကဲမ့ၢ်နီၤ, အထံၣ်န့ၣ် ပၢ်ဖးဘုယီၢ်န့ၣ် တဲလီၤဝဲတကိးန့ၣ် ဖှဲးစံဧၢ, က့ၤကွဲက့ၤနပၢ်ဒီး က့ၤကွဲက့ၤနဖါတံၢ်လၢတဝီပူၤန့ၣ် သုတရၢန့ၣ်က့ၤ အသုသ့ၣ်ကနၣ်ဝဲဖးဘုယီၢ်ကလုၢ်ယံၤလီၤ. နဖးဘုယီၢ်ဒီးဖုဖးဒိၣ်န့ၣ် ခံခိၣ်လံ. ပၢ် ဖးဘုယီၢ်ခီတၢ်တဂၤပှၤလီၤနၤ, ညါအိၣ်လၢတထံၣ်ထံၣ်ထံၣ်, ညါအိၣ်လၢတထံၣ်ထံၣ်နၤ ပှၤတပျ့ၤ တပျ့ၤတပျ့ၤဝဲတန့ၢ်ဘၣ်. လၢန့ၣ်ခီပှၤနီၢ်ဒိၣ်ဒီးပှၤပံဒီးပှၤကျၢၤပှၤခးလၢကျိတဘၣ်နီတမံၤဒုး နတၢ်တမီၢ်မီၢ်န့ၣ်ဘျီဒုး နၤဂ့ၤပှၤဂ့ၤဒုး ဘၣ်ကူၣ်ဒီးကျဲလၢအသီက့လီၤ. အနၢ်သုသ့ၣ်တပျ့ၤ တပျ့ၤတပျ့ၤ နတၢ်တဲဝဲအူရူအူရံသး နကွၢ်ဘူၣ်ဝဲလၢ တၢ်သ့ၣ်ဘျ့ဝါဘျ့န့ၣ်, ဖုဖးဒိၣ်ဒုးကနၣ်ဝဲလီၤညါလၢၤဘၣ် တၢ်ဒိၣ်န့ၣ်လဲၤမၤလၢတၢ်ဆံးယါနၢၤဘၣ်. လံၤဖိဧၢ, မုၢ်ကဝါလီၤက့ၤက့ၤလၢသဝီခီ တၢ်နါတရၢဒ်တမ့ၢ်ဒ်သိးလၢမုၢ်ဆ့ၣ်မုၢ်ဂီၤဘၣ်. မုၢ်ဆါခီန့ၣ်ကဲဂံၢ်ဆူၣ်လီၤ. တၢ်ထံၣ်န့ၣ်ပၢ် နတၢ်တီဒၢဖျီဖု, ပမ့ၢ်က့ၤလၢသဝီလဲၤလူၤဘၣ်အ့ၣ် လူၤဒၣ်ဝဲဒၣ်တီဖုလံ မုၢ်ဆါခီထံၣ်တၢ်လူၤဒၣ်ဝဲ. တထံၣ်န့ၣ် နသုသ့ၣ်န့ၣ်တခီဝဲလီၤလၢဟီၣ်ခိၣ်ခိၣ်န့ၣ်, က့ၤစံၣ်န့ၣ်တၢ်ထံၣ်ဆွဲအခံန့ၣ်တၢ်လူၤလံနၤ, တဘျီန့ၣ်ဖုဖးဒိၣ်န့ၣ် လံၤဖိတခွ့မ့ၢ်ဖျဲး, ဖုဖးဒိၣ်ရူလီၤတၢ်အူတၢ်ပီနံၣ်နူၣ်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 ဝဲန့ၣ် ကဂီၤဒီးဝဲဟီၣ်ခိၣ်န့ၣ် ဝ့ၢ်အူသူၣ်အူဖးလီၤဝဲ. ဖးပျဲၢ်ယူၤဝဲဖဲန့ၣ် တၢ်ဒ့စၢၤဖးယံၤန့ၣ် ခးဝဲခံခါသၢခါတၢ်မးလၢတဝီခိၣ်ထီၣ်န့ၣ်, ဖးဘုယီၢ်တခွ့မးလဲၤမးကဲလဲၣ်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 , တၢ်နါသၢဒုန့ၣ်ကွၢ်ထွဲအခံ ဟ့ၣ် နပှၤတရၢဖဲလဲၣ်ဖျဲၣ်ဒီးလဲၣ်, နာ်က့ဒုးက့ၤကျဲဖဲန့ၣ်လီၤ. ပှၤလီၤလူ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  လၢန့ၣ်သၢဂၤနၤပှၤ ခံဂၤန့ၣ်က့ၤတၢ်အုးလၢတဝီပူၤန့ၣ် ပှၤကွၢ်ထွဲအတၢ်ဟဲမးတပှၤတၢၢ်နၤ, ဟဲစံၣ်မးသူသူသူန့ၣ်, ဖုဖးဒိၣ်ဃီဒုးဆးပာ်ဝဲတဝီကနး, လၢန့ၣ်ဘျီဒုးတုၤလၢလၢန့ၣ်သၢဒုန့ၣ်ဟဲတၢ်အုးန့ၣ် နကွၢ်ဒီးဟ့ၣ် ဖဲလဲၣ်နၤတၢ်အံၤကျဲကတၢၢ်မးဖဲအံၤဒီး အိၣ်မးလၢလ့ဖးဒိၣ်တလ့နၤ, လ့တလ့န့ၣ် ကွၢ်ဒၣ်ဝဲလ့ဒီးလ့လ့န့ၣ်ဒီးလ့န့ၣ်, ကွၢ်ဝဲယၤခီယၤခီလီၤဒုး ပှၤ သုသ့ၣ်သၢဒုန့ၣ်ကွၢ်ဒီး နတၢ်အံၤဘၣ်မၤက့ၤဒ်လဲၣ်, မၤဒ်မၤသ့မၤဘၣ်နီၢ်ကၠိဘၣ်ဒီး တဘ့ၣ်ဖိန့ၣ် သုသ့ၣ်န့ၣ်က့ၤ က့ၤလၢလီၢ်ခံန့ၣ်, က့ၤလၢလီၢ်ခံန့ၣ် တဘ့ၣ်ဖိန့ၣ် ပၢ်ပၢ်သးပှၢ်ပၢ်အၢၣ်လီၤန့ၣ် ဖုသးပှၢ်သရၣ်ဖးဒိၣ်န့ၣ် ပၢၢ်န့ၣ်ကွၢ်ဃီၤဝဲလ့ကပိာ်လ့ကပၤန့ၣ်, ဖးဘုယီၢ်ဒီးဖုဖးဒိၣ်န့ၣ် မၤဒၣ်ဝဲ, တၢ်လီၢ်ဝဲဒုဒု နကျဲကတၢၢ်ဝဲဒုကဘၣ်ဟးပရံသးဒ်သိးဒီးဒ့ၣ်ဖိညၣ်ဖိဒ့ၣ်ကသံဒ့ၣ်ထီအသးလၢလ့ညၣ် သံညၣ်ထီအသးလၢကွံလီၤဒၣ်ဝဲ, တနၤတဘျီယကဟဲ, ယဃုမ့ၢ်တဘၣ်ဘၣ် ယကဃုတုၤဘၣ်ဝဲတရၢကပရံသးဆံးယံာ်လဲၣ်, ကဲခံကဒၢဟါမၢ်ပိာ် ဝဲဖုဖးဒိၣ်ဒီး ဖးဘုယီၢ်ကသးမၤကူန့ၣ် ကူန့ၣ်နၤ, က့ၤတၢ်အုးလီၤလၢတဝီပူၤန့ၣ် နကနၣ်မုၢ်ဆါခီန့ၣ် လၢန့ၣ်မုၢ်ဂီၤခီတဘျီဃီန့ၣ် ပှၤတဝီသးပှၢ်တကလီၤနီတကျိၤန့ၣ် ဖိသ့ၣ်လံၤသ့ၣ်ဧၢ, တၢ်နါဖးတယိာ်သၢဒုဒၣ်သရၣ်တဂၤ လဲၤလၢခုးပူၤတဂ့ၤ လဲၤလၢသံၣ်ပူၤတဂ့ၤ, သုဟးဃုအီၣ်သုဟးဃုအီၣ်တၢ်ကအီၣ်သု လွဲတဂ့ၤ, တဲသုတီတီလီၤတၢ် ဆၢကတီၢ်ခဲဒုး နတမ့ၢ်ဆၢကတီၢ်လၢအဂ့ၤအဝါဘၣ် လွဲတဂ့ၤ, သုလွဲဒုးကမၤစၢၤသုတသ့ဘၣ် သုသံတပှၢ်တၢၢ်လီၤ. ပှၤဟဲကွၢ်ဒီးဖုဖးဒိၣ်အမဲာ် ဖုဖးဒိၣ်တဲဝဲမ့ၢ်ဖိသ့ၣ်လံၤသ့ၣ်, ဖဲပတဝီဒုး ပှၤတၢ်နီၢ်ကီၢ်န့ၣ် တၢ်မၤကဒါမဲာ်သ့ၣ်တၢ်, မ့တမ့ၢ်လၢသုကနၣ်ယကလုၢ်ဘၣ်ဒုးဒီး တၢ်သုဒၢးဒုး တၢ်ကစှီၤသု ဖိသ့ၣ်လံၤသ့ၣ်ဧၢ, ဟးယံၤဟးယီၤတဂ့ၤ, သုမၤအီၣ်တၢ်န့ၣ် မၤအီၣ်မၤအီၣ်လၢအမူအနီၢ်က့ၤ ကွၢ်ဟံၣ်ခိၣ်ဟံၣ်ဃၢ အၢန့ၣ် တဘျီန့ၣ်သုသ့ၣ်န့ၣ် အိၣ်တံၢ်အိၣ်ထီၣ်လၢတဝီပူၤန့ၣ် ထိၣ်ဖိဆီဖိတဘ့ၣ် မၤတပျဲဟးထီၣ်ဝဲဘၣ်. ဖီၣ်တ့ၢ်အီၣ်တၢ်န့ၣ် မၤဝဲလၢ မၤဝဲလၢသ့သ့ဘၣ်ဘၣ်က့ၤလီၤ. တဘျီန့ၣ်နကနၣ်နၤပၢ် အိၣ်တၢ်န့ၣ်တုၤလၢမုၢ်ဘၣ်လီၤ. သုသ့ၣ်သရၣ်န့ၣ် မံမံထီၣ်ဂ့ၤတဘျီဝဲန့ၣ် တၢ်အုးလၢမုၢ်ဘၣ်လီၤဒုး ဖုဖးဒိၣ်န့ၣ်အါ တၢ်မၤဝဲဒုး မၤ ကယၤကယၤတန့ၢ်ဘၣ် အဝဲဒုးပှၤကူပှၤကညီမၤတန့ၢ်ဘၣ်. နကဘၣ်မၤလၢတၢ်အူတၢ်ပီအကၠိ တကီကီတၢ်အူတၢ်ပီအကၠိလီၤ. ဖုဖးဒိၣ်က့ၤတၢ်အုးထီၣ်လၢအဒၢးတၢ်တဃိလၢၤဘၣ် အဒၢးန့ၣ် မၤဝဲကနၣ်က့ၤလီၤ. တုၤလၢက့ၤတုၤလၢအဒၢးန့ၣ် တဲတသ့လၢၤဘၣ်. အူသူၣ်အူဖးလီၤတၢ်နံၤနူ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 ဖဲန့ၣ်ဝံၤ ကဲဖုလံၤဧၢ, မ့မ့ၢ်လၢဖုဒၢတဖျၢၣ်ဒုး နၤယၤခဲမနၤပကဘၣ်အိၣ် သုလွံၢ်ဂၤန့ၣ် တဲလီၤဝဲသးဖှဲးစံဃ့ဝဲန့ၣ် ယၤခီယၤခီဝံၤန့ၣ် ပၢ်တဘျီန့ၣ် နကနၣ်မုၢ်ဘၣ်လီၤကဒၢကဒၢန့ၣ် ဖုဖးဒိၣ်န့ၣ် အဒၢးမဲာ်ညါန့ၣ် ကွၢ်ဘူးဝဲလဲၣ်. ကျီၢ်မးဖဲန့ၣ် အဒုတဆံတဆံဘျဲၣ်န့ၣ် ဖဲန့ၣ်ကျီၢ်တၢ်အူတၢ်ပီလဲၤလဲၤယၤ ကျီၢ်တၢ်အူတၢ်ပီ တဒုတဒုတတၢ်တဲဝဲနၢတခွဲးဒဲး တၢ်ဒုတဆံဒုတဆံဘျဲၣ်လီၤဒုးကတံာ်ခးယံာ်လီၤ ပှၤဟဲလၢအဒၢးတအဲၣ်နီတဘၣ်. တၢ်ဖိသၣ်ဖဲန့ၣ်လွံၢ်ဂၤလီၤ. တဘျီန့ၣ် မ့ၢ်ဝဲကျီၢ်ဖဲန့ၣ်အဒုတဆံဘျဲၣ်န့ၣ် လဲၤခီတၢ်လၢတဝီဃၢၤန့ၣ် ကဲဒၣ်တၢ်ဖုကံဧၢ, နသုသရၣ်ဒုးမ့ၢ်ဘၣ်ဃးလၢတၢ်တရၢန့ၣ် ကမၤလၢကျိလၢဝါဒုး နမၤတန့ၢ်တဝါဘၣ်. နအိၣ်ခိးတၢ်လၢဟံၣ်လၢဃီဖဲအံၤဧါ. အဃိန့ၣ်ဒီး တမံၤဂ့ၤတမံၤဂ့ၤ တၢ်မ့ၢ်ဟဲပိာ်မ့ၢ်ဟဲကိးသုစံၣ်လီၤတဂ့ၤ နာ်က့လၢဖုဆိကမိၣ်တၢ်တဟဲပိာ်ဟဲကိးဘၣ် နီၢ်မၢလီၤ. တမံၤလီၤလၢကွၢ်တၢ်ခိၣ်တၢ်ဃၢၤလီၤ. အတဘျီဖဲန့ၣ် ဖုဖးဒိၣ်ဃီဆ့ၣ်နီၤရူတၢ်အူတၢ်ပီနံၤနူ ပှၤတဲတသ့လၢၤဘၣ်. နကနၣ်လၢနကျီၢ်အဒုတဆံဘျဲၣ်န့ၣ် အဝဲဃီဖဲန့ၣ်မုၢ်ဟါလီၤတုၤန့ၣ် နကနၣ်တဘျီဖဲန့ၣ် တၢ်သီၣ်ညါမး ဘူဘၣ် ဘူဘၣ်န့ၣ် မ့ၢ်ကျီၢ်ကီညါမး အူဘီ အူဘီ တမ့ၢ်အူငွါဘၣ်နီၤ မ့မ့ၢ်အူငွါဒီးကဲပနၢ်မးနီၤ ကီညါမး အူဘီ အူဘီ ကီဒံး နတၢ်အိၣ်လီၤဝဲသးလၢတၢ်နါဖးဒိၣ်သၢဒုန့ၣ် တၢ်နါဖးဒိၣ်သၢဒုန့ၣ် နပျၢ်လီၤနကျီၢ်တၢ်အူတၢ်ပီယါန့ၣ် တကးဝဲအဃဲ ဝံၣ်တရူး ကၠီထူဒဲမဲာ်ဘီဝဲအနၢ တၢ်ပျဲ တပျဲတပျဲဖဲန့ၣ် 2 နၣ်ရံၣ် 3 နၣ်ရံၣ် တၢ်အိၣ်ဖှိၣ်မးတအိၣ်ဝဲ ဖုဖးဘုယီၤ အဖုဖျိးအထီၣ်ခိၣ်ညါကရၢ ဘူဘူ ပူၤညါမး အဟု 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 တဘျုးထံဃီကပြုၢ်ပာ်ပှဲၤဖံဒါခိၣ်န့ၣ် ပာ်ပာ်ဝံၤဃီတဂ့ၤအီၤဃဲဃဲန့ၣ် နပာ်ဒုးအီၤဂ့ၤအထံ ဟဲ ဖုလံၤ တၢ်ဝံတၢ်နါသၢဒုန့ၣ်မ့ၢ်အဆူၣ်တၢ်လဲၣ် ဟဲ ဘၣ်မၤဂ့ၤယါလဲၣ် ပှၤဖုဖးဒိၣ်နာ်က့ဒုး နပျၢ်လီၤအကျီၢ်တၢ်အူတၢ်ပီဒၣ်န့ၣ် အမၤသးယါဘျီဒုးဘၣ်ဒိလၢကစၢ်ယံၤလီၤ. တဘျီန့ၣ်ကစၢ်ကနၣ်လိာ်ညါဘၣ် ပှၤတၢ်သၢဒုဒုးတၢ်ဆူၣ် အတၢ်ဟဲန့ၣ် တၢ်တဲဝဲအတၢ်ဟဲ ဟဲဟဲန့ၣ် တၢ်ဖုသးပှၢ်လၢနခီပှၤဃဲၤလီၤက့ၤနၤ ပှၤဃဲၤလီၤဒီးခီမၤယံၤလီၤ. ပှၤလၢဖုသရၣ်ဖးဘုယီၤအတၢ်တဲန့ၣ် ပှၤလၢဖးဘုယီၤအတၢ်တဲန့ၣ် ဖးဘုယီၤအဖုတၢ်တဲန့ၣ်မးနီၤ ပှၤမၤဝဲဒီးလုၢ်တရၢန့ၣ် ပှၤကဲလၢပှၤဒၢးကိးဂၤန့ၣ် တၢ်နါတရၢန့ၣ် ဟဲလၢပှၤဟံၣ်ကပၤဟံၣ်ကပၤန့ၣ် ပှၤဖိသၣ်ဖိဒံဖိသၣ် ပှၤပဲာ်ထးခိၣ် ပှၤပျံၤတၢ်ဖုးတၢ်နၤဧၢ ပှၤမၤဘှံးပြံ ပှၤဒၢးတဖျၢၣ် မၤတဒွဲၣ်မ့ၣ်အူဘၣ် တၢ်နါတရၢန့ၣ် ဟဲနုာ်လီၤလၢတုၤမးလၢသဝီပူၤ ဟဲပှၤတထံၣ်ပှၤဒၢးနီတဖျၢၣ်က့ၤဘၣ်နၤ ခးဝဲပှၤဒၢးဖျိဖျိန့ၣ်တထံၣ်ပှၤဒၢးဘၣ် တၢ်ပှိၤလၢဖုဖးဒိၣ်တၢ်အူမးနီၤ အနၤဟဲကွၢ်တၢ်တၢ်တဲဝဲဒီ ဒီတနၤမုၢ်ဝါန့ၣ် ပှၤသီၣ်တဘူၣ် ပှၤသဲတဘူၣ် ပှၤတုၤလၢမုၢ်ဝါလီၤဒုး အနၤက့ၤက့ၤလီၤနၤ တချုးလၢက့ၤန့ၣ်ဒ်လီၤလီၤလီၤ ပှၤမ့ၢ်တဝါဟဲဃုမ့ၢ်တဘၣ်ဘၣ်ဒုး လ့ကတၢၢ်ဖဲအံၤဒုး ပြံသးတဆိဝဲ ဃုမ့ၢ်တဘၣ်ဒုးတက့ၤဘၣ် အဝဲမၤလၢမုၢ်နၤခီန့ၣ် မၤသးကၠိဆူၣ်တကဲမးနီၤ သုသ့ၣ်န့ၣ် တက့ၤခံကဒါမၤပာ်အူနကနၣ်မုၢ်ဝါဒီးန့ၣ် အတုၤလၢမုၢ်ဝါဒီးတဘျီန့ၣ် အသုသ့ၣ်န့ၣ် ပှၤဘၣ်ကူလီၤက့ၤသးတစဲးဖိညါယဲ ဖုဖးဒိၣ်န့ၣ် တကူလီၤသးဘၣ်ညီဝဲလဲၣ် ဘၣ်ဒိလၢဒွဲပူၤဒီး တဘျီန့ၣ်တဲတသ့လၢၤဘၣ် နဖးပျဲၢ်ခီ အတုၤလၢမုၢ်ဝါဒီးတုၤမုၢ်နီၤ တဘျီန့ၣ် သုသ့ၣ်န့ၣ်မံ မံတုၤမးလၢမုၢ်ထူၣ်ပှၢ်န့ၣ် တုၤမးလၢမုၢ်ထူၣ်ပှၢ်လီၤဒီး ပှၢ်တဘျီန့ၣ် မ့မ့ၢ်လၢဖုဖးဒိၣ်ဒီး အကတီၤထီၣ်ဝဲတၢ်ဖိတၢ်လံၤဖးန့ၣ်ဧါ ကတီၤထီၣ်ဝဲဒီးဖျၢတၢ်အူတၢ်ပီက့ၤ ကတီၤထီၣ်ဝဲဒီးဂုၢ်က့ၤ ကတီၤထီၣ်ဝဲဒီးဘီၣ်သိၣ်က့ၤ ကတီၤထီၣ်ဝဲဒီးတၢ်ဝံတၢ်နါယၤသ့ၣ်ညါဘၣ် အတၢ်အိၣ်မးဖဲန့ၣ်တကၠိ ကတီၤထီၣ်ဝံၤနကနၣ်မုၢ်ဘၣ်လီၤကဒီးလံတဟါ တဘျီန့ၣ် ဝံၤနကနၣ်ပျၢ်ဃီၤဒီးဝဲလံ. တဘျီန့ၣ် ပှၢ်ဖုဖးဒိၣ်န့ၣ် ကစၢ်သ့ၣ်ညါဝဲနၤ ပှၤသးပှၢ်တဂၤဆူမးနီၤ. ဖးပျဲၢ်ကျဲလီၤပာ်ဒီးသ့ၣ်ဂံၢ်ဝးကဲတခွါကဲဒီးတၢ်ဖုကံ, ဖုမ့ၢ်လီၤထီခိၣ်လၢချၢဃံတဘျီညါ မ့ၢ်တုၤလၢဟံၣ်ကိၣ်လံ လဲၤတွံၢ်ထီၣ်က့ၤဖုမုၢ်ဖျဲၣ်အီၤ, ဒုးအီလီၤက့ၤဖုတၢ်တခါအံၤနီၤ. သုမ့ၢ်တဒုးအီဖုဘၣ်ဒီး ဖုသံဖးထီလီၤ. တဘျီန့ၣ် ဖးဘုယီၤန့ၣ်တဲဝဲအဖုန့ၣ် အၢ ကတီၢ်ဒီးပှၤကသံၣ်ကၢ်နးဖုဖးဒိၣ်ဃီဒီး သ့ၣ်ညါဝဲလၢကဆီဒူဒၣ်ကွၢ်အိၣ်မးနီၤ. ယမၤတၢ်သ့န့ၣ် ပှၤမၤတၢ်သ့အိၣ်လီၤ. အါ သရၣ်တၢ်အူတၢ်ပီတကီ သရၣ်တၢ်အူတၢ်ပီဒီးဘၣ်ကွၢ်လိာ်သးဝဲဒီး တဘျီနကနၣ်တဲတသ့လၢၤဘၣ်. မုၢ်ခံလီၤတုၤန့ၣ် နကနၣ်ဖဲန့ၣ် တဝီကပၤထံးန့ၣ် တဲတသ့လၢၤဘၣ်နၤ ပှၤဘီၣ်သိၣ်ဒီးအံၣ်လိာ်သးသီၣ်တၢ်ကဝဲ ပ့ၢ်မ့ၢ်တၢ်ဖိသူတၢ်ဖိဃၢ်သ့ၣ်ညါဘၣ်. သးအိၣ်ဒီးဘျုးဒီးဘျါ သးအိၣ်ဒီးခ့ယုၢ်ကီၢ်ကျဲၣ် တၢ်မုၢ်ဃၢ်သၢန့ၣ် အတၢ်တဲဝဲဖးဆူၣ်ညါ အါ တၢ်ပျ့ဒီးတပျ့ တပျ့ဒီးတပျ့န့ၣ် မ့ၢ်သူမ့ၢ်ဖျၢသ့ၣ်ညါဘၣ်နၤ တၢ်အံၣ်အီၤတကးဝဲအဃဲဘၣ်. နၢ်ပၢ်ဖုဖးဒိၣ်တၢ်လီၤစှၤရူၤ သံဝဲတမျိုးဝံၤတမျိုး တဒုဝံၤတဒု တပျ့ တပျ့ကတုၤမးလၢ ဖးဖီမုၢ်န့ၣ် ဖုဖးဒိၣ်ဆ့ၣ်နီၤလၢသးလၢပူၤန့ၣ် ပဖျိးညါမး ဖျိကၠိတလိကရၤ ပအိၣ်လၢဟီၣ်ခိၣ်ခိၣ်န့ၣ် လီၤတဲာ်တတုၤဟီၣ်ခိၣ်ခိၣ်ဒီး ဖးဘုယီၤကၠီၣ်ဒီးသဝးလၢဒၢးပူၤဖျိန့ၣ် ကွၢ်ဃီၤဆ့ကၤခီၣ်ထံး မုၢ်ကိာ်ဘိခီၣ်ထံးတဘျုးထံဂီၤပြါန့ၣ် ဖးဘုယီၤဟးအံၤဒီးဂီၤကသံၣ်တခွါန့ၣ် အီလီၤမး ပြူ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 န့ၣ် အါ နကနၣ်တဘံၣ်အဖိန့ၣ် တၢ်နါသၢဒုန့ၣ် ပာ်ထီၣ်ဒီး အိၣ်တဘျီညါဟဲဒူပျံၤ နဟဲဃုတၢ်န့ၣ် ဟဲဃုတၢ်န့ၣ် အိၣ်ယၤတၢ်အီၣ်ဒီးလၢကပိာ် တၢ်အီၣ်ဒီးလ့ကပၤ ကၠါအုဒီးလၢကပိာ်လ့ကပၤ ကၠါအုဒီးသ့ၣ်ဖိဝၣ်ဖိန့ၣ် တဘၣ်ပှၤဒီးဝၣ်ဖိဒီးနဖျၢၣ်ယံၤဘၣ် ပှိၤန့ၣ်လၢဖုဖးဒိၣ်တၢ်တဲန့ၣ် ပှိၤလၢဖုဖးဒိၣ်တၢ်အူ တဘၣ်ပှၤဒီးနဖျၢၣ်ယံၤဘၣ် ဘၣ်ဆၣ်န့ၣ် ပှၤသဝီဖိပျံၤဒီးအိၣ်ဆံးလီၤလး ကလါန့ၣ် မၤဒီးတုၤမုၢ်ဝါန့ၣ် နမ့ၢ်တဲလၢဖုန့ၣ် မၤထီၣ်ဘးနၤလၢ 3 ဟါတဟါန့ၣ် လၢ 3 နၤတနၤန့ၣ်ဒုး နဖးဘုယီၤဒီး တဲဝဲဖုလၢကမၤဝဲလၢအကစၢ်န့ၣ် အဖုဂီၢ်တအဲၣ်ဘၣ် ဖုဂီၢ်တဲအီၤ 3 နၤလီၤ. 3 နၤအံၤဖုမၤမ့ၢ်တန့ၢ်လၢၤဘၣ်ဒုး တၢ်တဲဖုလံဧၢ နမ့ၢ်ဘၣ်သးမၤလၢနကစၢ်ဒီး ဖုကကွၢ်ဒီးကွၢ်တဘျီ မ့ၢ်တန့ၢ်ဘၣ်ခီဒုး ဘၣ်မၤလၢအယံၤလီၤ. တမၤလၢအယံၤဘၣ်ဒုး ဘၣ်မၤလၢအကွဲးဖးဒိၣ်လီၤ. တမၤလၢအကွဲးဖးဒိၣ်ဘၣ်ဒုး တညီဘၣ်ဒီး တၢ်ဖုကံ အါ တၢ်တဲသ့ၣ်ညါမ့ၢ်ယဲန့ၣ်ဒီး ဖုကွၢ်လၢနၤန့ၣ် ဝဲတဘျီန့ၣ် ဖုဖးဒိၣ်န့ၣ် တၢ်တဲဝဲတဘျီညါဒုး က့ၤထးအုးထီၣ်ဝဲဒၣ်သ့ၣ်တၢ်ဖးသူတဖျၢၣ် သ့ၣ်တၢ်ဖးသူတဖျၢၣ်ဒုး နတမ့ၢ်လၢဖးဒိၣ်ဘၣ်. ဖးဒိၣ်ဖိဒုး ဖးဒိၣ်ဖိယဲမး နကဘၣ်တထါ တပၤတထါ တပၤတထါယဲမးနီၤ. တပျုာ်ယဲဖဲန့ၣ် ဘိၣ်ဘံအီၤတၢ်ခံညါတဘျုးဝီညါနၤ ဘှၣ်လီၤဝဲဃဲဃဲဃဲန့ၣ် အတၢ်အိၣ်မးလၢတၢ်ထူလံၤတကျိာ် တၢ်ထူလံၤကျိာ်န့ၣ် ပှၢ်ဃူၣ်သံဃာ်သံ ဘၣ်ဝဲဘိၣ်ဘၢဝဲ ဘိၣ်ဘၢဝဲတုၤလၢကဲထီၣ်ဒီး ကွၢ်ဝဲဒၣ်အါအါ ဒ်သိးပှၤကညီတဂၤနၤ သူကြ့ တဒီတဂၤန့ၣ် အတၢ်စုန့ၣ် အိၣ်အခီၣ်န့ၣ်အိၣ် ဒ်သိးပှၤကညီနီၢ်မၢလီၤ. ဘၣ်ဆၣ်သနာ်က့ တၢ်ပှၤတ့လၢသ့ၣ်န့ၣ်တလီၤဂာ်ပှၤကညီဘၣ်. တဘျီန့ၣ် ဖးပျဲၢ်န့ၣ် ရူးလီၤဝဲတၢ်အူတၢ်ပီ နံၤနူၤနံၤနူၤနံၤနူၤ တၢ်ရူးလီၤရူးလီၤတုၤလၢမုၢ်ဟါန့ၣ် ပှၢ်မၤသးတဟါညါဒုး မၤတၢ်ယံာ်ဘုတကဲးနၤ မၤဝဲတဘျီညါန့ၣ် တချုးလၢပျၢ်လီၤဝဲဒံးဘၣ်န့ၣ် တဲဝဲဒၣ်လံၤခွါန့ၣ် ဖိသ့ၣ်လံၤသ့ၣ်ဧၢ, အဝဲဒုးကွၢ်ဖုမ့ၢ်မုာ်နီၤ ဖုကတီၤဘၣ်ဒီးကသံၣ်, ဖုလီၤတဲာ်န့ၣ်ဘၣ်တုၤဟီၣ်ခိၣ်လိၤဘၣ်, ဖုလီၤတဲာ်မ့ၢ်တုၤဟီၣ်ခိၣ်လိၤဒုး ဖုသံလီၤဝဲ. အါ, လၢန့ၣ်သၢဂၤနကနၣ်ဆ့ၣ်နီၤလၢဃီခီၣ်ထံးန့ၣ် ဘျီညါ, ဆ့ၣ်နီၤလၢဃီခီၣ်ထံးလီၤ ဆ့ၣ်နီၤလၢ လၢဒၢးပူၤဘူၣ်လၢၤဘၣ်နၤ လၢဃီခီၣ်ထံးန့ၣ်, ဖးဘုယီၤအိၣ်တဘူးတယံၤဒီးဖုဃဲ အဖုခိးရူးတၢ်အူတၢ်ပီတုၤလၢဝံၤလၢာ်လံ တထံၣ်န့ၣ် အဝဲကးတကနၣ်မုၢ်ဟါလီၤတုၤကွံာ်လီၤဝဲတၢ်ဖးသူတကျိာ်န့ၣ်, အတၢ်ပာ်အၢၣ်ထီၣ်ဝဲလၢပှၤပိာ်ခွါဘၣ်ဒုးဘၣ်ဒ့တဂၤန့ၣ် ပှၢ်ချၢဃံန့ၣ်ဒီတပၤတဘ့ၣ်, အပှၤကညီလၢပျၢၤ နသးဝဲတၢ်ကူတၢ်ကၤန့ၣ် ဖဲနအစုတလံအခီၣ်တလံန့ၣ် ဝဲဒၣ်ကဲဝဲထူန့ၣ် ကပီၤမးဘီဟၢကလး, ကိာ်ဘိလိၤန့ၣ်လံာ်ဝဲဒီး အဝဲဖဲထံဖှံန့ၣ်, ဖဲကျီၤန့ၣ်လၢကိာ်ဘိလိၤန့ၣ် ပာ်ကဲဝဲထူန့ၣ် ကပီၤညါမးဘီကဲကလး, လၢဒၢးခီၣ်ထံးန့ၣ် ကွၢ်ဒီးဒၣ်သရၣ်မဲာ်န့ၣ်, ဖဲလဲၣ် သရၣ်ဖးဒိၣ် အနံၣ်လၢအဆံတဖၣ်ဆံလံ နတသူအီၤယၤနီတဘျီဒီး, နပှ့ၤဘၣ်သးမးယၤဒီး ယမံၤလၢတကတီၢ်ဒုး နဘၣ်ဒီးနကလီၤဘၣ်တၢ်ကီတၢ်ခဲဖးန့ၣ်လီၤ. ကဲ, ဘၣ်မၤစၢၤနၤမနုၤလဲၣ်. ပှၤတဲပျးဝဲထံၣ်န့ၣ်, ကိးတဂ့ၤ ယကမၤလၢအဂ့ၤကတၢၢ်, နဘၣ်ကွၢ်ထွဲယခံအီၤ. တၢ်ထံၣ်န့ၣ် ပၢ်နၢ်ဖုဖးဒိၣ်န့ၣ် ဆီလီၤဝဲဒီးမ့ၣ်အူဖဲန့ၣ်တစဲးဖိ, ဘၣ်ဒ်သိးလၢမၤကပီၤလၢဒၢးပံၤလံ ပံၤလံမးနီၤ ပၢ်မၤဆိခံဒုးမၤတၢ်တဲဝဲ, တဘျီန့ၣ် ဖဲန့ၣ်အဝဲပာ်လီၤဝဲအမဲာ်ညါန့ၣ် လံာ်တၢ်အူတၢ်ပီတဘ့ၣ်, ထီလီၤဒီးမှံဒဲးဖဲန့ၣ်ဒီး ပၢ်မၤထီၣ်ဝဲကနၤယ့ၤ, ကဲဖုလံၤဧၢ, ပနဲတဘိတဘၣ်ဒုးလီၤပံာ်အီၤတဂ့ၤနီၤ, ဖးဘုယွၤဃီဒုးခီဟၢၣ်ဃာ်ဝဲဒၣ်အစုန့ၣ်, နကနၣ်လၢန့ၣ်ပှၤလၢပျၢၤတဂၤန့ၣ် ဝၣ်ဃီမုၢ်ခံလီၤတုာ်န့ၣ်, ထးအုးဒီးဝဲအနါဖးထီလၢချၢဃုန့ၣ် ဝၣ်ဃီဒီးတၢ်နါသၢဒုန့ၣ် ကလီၤလံ တၢ်နါသၢဒုန့ၣ် နံၤဘၣ်ဖးလဲဝဲကွၢ်လီၤ, နသၢဒုဒီးတဂၤဒုးဘၣ်နီတမံၤဝဲလဲၣ် ပှၤတဂၤဆံးကီးလီၤဒီး, ကဘၣ်တကၠိယီၤခွဲးလီၤဒီးပျံၤဝဲလဲၣ်, ဝၣ်ဃီကနိဝဲန့ၣ် ပှၤဖီၣ်ဝဲတချုးနီတထံၣ်ဘၣ်, လၢန့ၣ်ဂၤန့ၣ်ဖျဲးမးနၤဧၢ, အဃိန့ၣ်ဒီး, တၢ်တပျံၤဝဲတချုးနီတထံၣ်ယံၤဘၣ်, အပှၤလၢပျၢၤပှၤကညီလၢကျီထူဖံးထူကျီထူတဂၤန့ၣ် ပှၤနၤကလီတဆံန့ၣ် တၢ်တဲဝဲတၢ်ဝံတၢ်နါတဒုန့ၣ် စုဒ့သီၣ်တဲာ်မးဖဲန့ၣ်တကပၤ ဝဲကိးဖးယါဧၢ အသရၣ်အိၣ်လၢအယံၤဟဲဃီကညါထးထၢထၢထၢကွၢ်ဃီ ဝံၣ်ကလၤကျီမံဧၢ, တၢ်တဒုအံၤဒ်လီၤကီဝဲနၤလၢပှၤလၢညါလၢပျၢၤဒီး, မ့မ့ၢ်လၢဖုဖးဒိၣ်န့ၣ်, နဝဲဒုးဘံၣ်လီၤမဲာ်ဂၢၤ အထံၣ်န့ၣ်တဲတသ့လၢၤဘၣ်နၤ ပှၤနၤတပျံၤဒီးတပျံၤ ပှၤနၤဝဲတဒုန့ၣ် ဒူပျံၤနၤထံၣ်န့ၣ် ကျီဒီးကျီ, ကျီ, ကျီကျီကျီ ဘၣ်တဂ့ၤ, ဘၣ်ဒုး, သီၣ်တဲာ်ထူထူယံၤလီၤ. အဝဲတပျံၤဖုဝဲတပှၢ်တၢၢ်န့ၣ်, တၢ်နါဖးတံၢ်န့ၣ်သံမးဖဲန့ၣ်တဒု, အံၤဖုသးပှၢ်လၢန့ၣ်သရၣ်တဂၤန့ၣ်ကွၢ်ဝဲ ဟ့ ပှၤတဂၤဒုးတမ့ၢ်ပှၤကလီကလးဘၣ်ဆၣ်နာ်က့ဒုး ဟ့ မၤနၤ ရူဆူၣ်ထီၣ်ဝဲအလံၤဖဲန့ၣ်သၢဂၤန့ၣ် တၢ်နါသၢဒုန့ၣ်အဆူၣ်အဂံၢ်အဘါန့ၣ်, အအိၣ်တ့ၢ်ခံဒု ပှၢ်တတၢ်ဝဲဒ့ယံာ်ဒ့ဒူထီၣ် ဒ့ယံာ်ဒ့ဒူထီၣ်န့ၣ်, နလၢန့ၣ်ခီဒုးသရၣ်တၢ်အူတၢ်ပီတဂၤန့ၣ်, ကနၣ်ဃီဝဲအါ, တၢ်ဝဲတလိၤညါဘၣ်နၤ, တဘျီန့ၣ်ဖးပျဲၢ်, ဘၣ်ဒီးဘၣ်ဟ့ၣ်လီၤက့ၤသးလၢ ပှၤတရၢအံၤအကစၢ်ဒၣ်ဝဲဘၣ်မၤက့ၤဝဲလီၤ. ဖးပျဲၢ်တကွၢ်ထွဲလၢအလံၤခွါတၢ်နါဖဲန့ၣ်ခံဒုဘၣ်ထံးန့ၣ်, အဝဲလိၣ်ထီၣ်သးလၢ ထိၣ်ဖးဒိၣ်ထိၣ်နါတဘ့ၣ်န့ၣ်, ထိၣ်နါတဘ့ၣ်န့ၣ် ဒ်သိးဒီးပှၤကိးဝဲထိၣ်ကူဝါကါန့ၣ်သု, နမဲာ်သးချံအိၣ်ဂီၢ်အု, ဖုသးပှၢ်န့ၣ်သကိးတၢ်စိတၢ်ကမီၤလၢပှဲၤ, အဝဲလၢအိၣ်ဒီးသးထံးန့ၣ် ယူၤန့ၣ်ညါ ဟူ, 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 ယူၤထီၣ်လၢတၢ်ဖးဖီန့ၣ်, ယူၤထီၣ်လၢတၢ်ဖးဖီလၢန့ၣ် ပှၤလၢန့ၣ်ခီပှၤကျီဒီးပှၤကျီ ပှၤကျီဒီးပှၤကျီ, အဝဲဟဲယူၤ, ဟဲယူၤ ဟဲယူၤ ဝဲတၢ် ကဲဝဲတၢ်ဝံကၠိတၢ်နါကၠိဒီးတုၤလၢလၢအိၣ်ထီၣ်သးလၢထိၣ်ကူဝါလီၤဒီး, နပှၤကညီအိၣ်ဖဲလဲၣ်ဖဲလဲၣ် အဝဲနၢအီၤဝဲက့ၤလီၤ. မဲာ်သးချံကဲထီၣ်ခံကထြၢန့ၣ်, ဒီးပှၤဆံးထဲလဲၣ်ဆံးန့ၣ် အဝဲကွၢ်လၢ microscope လီၤဒီး ဖျါယံၤလီၤနၤဧၢ, အဖးပျဲၢ်ထံၣ်ကၠိဝဲပၢတၢ်ကသါသီၣ်လၢ နခးနကသါညါထုးထုး, ထုးထုးဒ်သိးပှၤသးန့ၣ်, ဖုသးပှၢ်လၢတၢ်ဖးဖီလိၣ်ထီၣ်သးလၢထိၣ်ကူဝါန့ၣ် ဟဲယူၤညါ ဝူဝူဝူန့ၣ် အယူၤဘူးထီၣ်ဘူးထီၣ်ကွၢ်ဃီဝဲ ဟ့ၣ်လၢၢ်ဖးဒိၣ်ဖဲန့ၣ်တဖျၢၣ်န့ၣ်, ဒီးလၢၢ်ဖးဒိၣ်ဖျၢၣ်ကလီၤ ဟ့ၣ်နၤ ပှၤကွၢ်ဝဲတၢ်ကသါသီၣ်ဖဲန့ၣ်ဒီး, အထိၣ်ကူဝါကဒီး အဝဲကၠီၣ်တုၤလၢပှၤကလၤလီၤဒီး, နမ့မ့ၢ်လၢပှၤကသါထီၣ်ကသါလီၤဒီး နၢ်ဟူဝဲသ့ ထိၣ်ကူဝါကၠီၤလီၤညါ တၢ်ကဲဝဲတၢ်အူတၢ်ပီကၠိယါန့ၣ်ဒိၣ်မး, ဒီးအခီၣ်မဲာ်ဖးထီန့ၣ် ကၠီၤလီၤညါလၢၢ်ဖျၢၣ်န့ၣ် လဲၤမၤကပုာ်, အယၤအူထီၣ်ဝဲဒ်န့ၣ်, မၤသးဒ်လီၤ, လၢၢ်နီတဘျီလဲၤကွၢ်လီၤပှၤကညီအိၣ်ပှဲၤအပူၤဒီး, ဖးဘုယီၢ်ဒီးဖုဖးဒိၣ်ကၠီၣ်ဒီးမဲာ်ကွၢ်ဒီး ဟ့, ကလၤကျီမ့ၢ်ထိၣ်ကူဝါနၤပၢ် လၢန့ၣ်ခီနကနၣ်မိၤဆိဖးဘုယီၢ်ဝါဒီးယံၤလီၤ. နကါဒီးထိၣ်ကူဝါတဘ့ၣ်န့ၣ်, ကါဒီးထိၣ်ကူဝါန့ၣ်, ကၠီၤဝဲထိၣ်ကူဝါန့ၣ် ထိၣ်ကူဝါတဘ့ၣ်န့ၣ် တပျံၤဃီဒ်ဖိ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  ကါလီၤသးထံၣ်န့ၣ် လီၤလၢပှီၢ်ကျါဘၣ်ခီဘၣ်တကပၤန့ၣ်, လၢန့ၣ်ခီသဒံလီၤတိၢ်မးဖဲန့ၣ်တစဲးဖုဖးဒိၣ်ကၠီၣ်ဒီးမဲာ်န့ၣ် လၢကၠီၣ်ဒီးမဲာ်မၤဝဲဒ်န့ၣ်ထံၣ်, အမၤသးမုာ်ဒုးအိၣ်ဒံးမး မုာ်တဝါဒံးဘၣ်, ထံၣ်န့ၣ်တဲတသ့လၢၤဘၣ်. တၢ်နါဖးတံၢ်တန့ၣ် ကၠီၤလၢအကျါတဒုန့ၣ်မးနီၤ, ကၠီၤမးပှၤတဂၤန့ၣ် ကိာ်ဘိချံသွါန့ၣ်, ကညီတဒုန့ၣ် ဝဲဒၣ်စုမဲာ်ဖးထီန့ၣ် ဘုးလံ ဘုးဒီးဘုး, ဘုးဒီးဘုး, ခံထံၣ်ဒီးသၢထံၣ်န့ၣ် သီၣ်မးဖြူ, လၢန့ၣ်ဂၤဟဲဖၢဖျိဖြူ, ဖုဖးဒိၣ်လီၤတဲာ်ညါဖြူကၠိတလိကြၤဘၣ်အိၣ်လၢဟီၣ်ခိၣ်ခိၣ်န့ၣ်, ခိၣ်သးဃံဘၣ်ထံဖဲန့ၣ် တူၢ်ယူၤမးတဘျီဖိ, တထံၣ်န့ၣ် ပၢ်နၤပှၤက့ၤထီၣ်စံာ်ဂုာ်လီၢ်ဟံးန့ၣ်ကသံၣ်န့ၣ် ပှၤပာ်ဟဲက့ၤဒုးအီလီၤမး အကရူၢ်ကရူၢ်န့ၣ် ဝ့ၢ်ဖးပျဲၢ်ထုတလုာ်မးယံၤလီၤ. အပျဲၢ်သံလံ အိၣ်တ့ၢ်က့ၤလၢဖးဘုယီၢ်န့ၣ် ကါထိၣ်ကူဝါတဘ့ၣ်န့ၣ် ဖးပျဲၢ်ဘၣ်အီၤတုၤပသံဝဲတၢ်တဲဝဲဒံးဆ့ကၤတခီ, ထ ဖိကူပှၤတဘ့ၣ်န့ၣ် ယူၤမးဖူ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  ခံကဒၢဟါမၢ်ပူၤ, ဖးဘုယီၤဟဲက့ၤကွၢ်ဆိလၢအဖုန့ၣ်, အဖုမ့ၢ်တကိးဖှါဘၣ်န့ၣ် တၢ်တဲဝဲဒ် နဖးဘုယီၤမၤထိၣ်ကူပှၤတဘ့ၣ်န့ၣ်သံ, ကနိဝဲန့ၣ်မးနီၤ မၤဝဲသံလီၤ. ဘၣ်ဆၣ်နာ်က့ အဝဲသးကိၢ်လၢအဖုဂီၢ် မ့ၢ်အဖုဒီးတၢ်ကိးဖှါလၢအဝဲဟဲက့ၤကွၢ်ဝဲအဖုဒီး, ထိၣ်ကူပှၤတဘ့ၣ်န့ၣ် စံၣ်ခံကဒၢဟါမၢ်, ဃုဝဲဘၣ်လၢၤဝဲလီၤ. တၢ်အဂီၤလၢပိာ်ကျါဘၣ်တၢ်လီၤမၢ်, ဟဲက့ၤကွၢ်ဝဲအဖုပၢ်, နၢ်ပူၤဒီးသွံၣ်လီၤမဲာ်သးချံဒီးထီၣ်ဂီၤ, သးနၢပှၢ်ဒီးထီၣ်လုၢ်ထီၣ်လါမးနၤ ပှၤဘုအါတၢ်မးနီၤ, ပှၤဘုလၢအပျဲၢ်ဘၣ်လၢကစၢ်န့ၣ်, တဘျီန့ၣ်တဲတသ့လၢၤဘၣ်. အနကနၣ်ပၢ်ခီခီဝဲဒၣ်တုၤလၢမုၢ်ဝါထိၣ်ကူပှၤတဘ့ၣ်န့ၣ် ဒံးဆှၢကၢ်တပၤ ပှၢ်က့ၤတုၤလၢန့ၣ် လီၤဒီးက့ၤသးလၢဖုသးပှၢ်န့ၣ်, စုဒ့ကၢ်တပၤန့ၣ် ဆိၣ်ဒၣ်, ကတၢ်နၤ ဒီးအပျဲၢ်ဖဲန့ၣ်အိၣ်တ့ၢ်ခံဂၤန့ၣ်, ဒီးအပျဲၢ်အိၣ်တ့ၢ်တၢ်နါဖဲန့ၣ်ခံဒုန့ၣ်ကတၢၢ် တဘျီန့ၣ် တဲတသ့လၢၤဘၣ်. နကနၣ်န့ၣ်လါ အသုသ့ၣ်န့ၣ်က့ၤ အဒၢးဒုးဖျါထီၣ်လံမးနီၤ, တၢ်ပှၤကၠီဝဲခိၣ်ဃိလီၤဒုးဖျါထီၣ် က့ၤလၢတဝီသးပှၢ်ဒၢးန့ၣ်, က့ၤလၢတဝီသးပှၢ်ဒၢးန့ၣ် ကိးဖှိၣ်ဝဲအဖိ ကိးဖှိၣ်ဝဲအလံၤတနံၤဃီလီၤ. ဖိသ့ၣ်လံၤသ့ၣ်လဲၤထီၣ်အိၣ်လၢလ့ဖးဒိၣ်ခးလါ, ကၠီၣ်ဒီးသုထိၣ်ဖိဆီဖိသုတၢ်လီၢ်တၢ်ကျဲန့ၣ်ကၠီၣ်ဒီး သုဘုသုဟုန့ၣ် မၤက့ၤလၢအသီ အီၣ်က့ၤလၢအသီ န့ၢ်က့ၤလီၤလၢအချံလီၤ. အတနံၤန့ၣ် ပှၤဃူလီၤပှၤသးန့ၣ် ပှၤဝံလံ, ခ့ဘိၣ်ယၤစှၤ ပှၤကနၣ်ဖုဖးဒိၣ်ကလုၢ်လီၤ. ပှၤလဲၤထီၣ်ဝဲလၢဒၢးဆၢခိၣ်လ့ကအီလၣ်န့ၣ်, ပှၤလဲၤဖဲန့ၣ်ပြူၤ တဘျီန့ၣ် အသုသ့ၣ်န့ၣ် တုၤတုၤလၢဝံပာ်ဝဲတၢ်ဖိတၢ်လံၤဝံၤလၢာ်လံန့ၣ် မုၢ်ထူၣ်မုၢ်ဘၣ်လီၤန့ၣ်မး, မုၢ်ဘၣ်လီၤန့ၣ် မ့ၢ်ဒၣ်တၢ်ဖိသူအတၢ်ဖိဃၢ်သ့ၣ်ညါဘၣ်နၤ မ့ၢ်အဃဲၣ်ဖိအကျၢ်ဖိကယဲၢ်မ့ၢ်တၢ်လၢအရ့ဒိၣ်ရ့ဒိၣ်န့ၣ် ကၠီၣ်ထီၣ်ဝဲ, မ့ၢ်တဝီလၢာ်ဒုးဃိလီၤဝဲတချုးဘၣ်. အဒၢးန့ၣ်လဲၤတ့ထီၣ်လၢလ့ခးလၢ်တချုးဘၣ် လဲၤအိၣ်ခူသူၣ်ခူလံၤဖဲန့ၣ်, အိၣ်ဝဲဖဲန့ၣ်ပၢ်, တၢ်အိၣ်တၢ်န့ၣ် တမ့ၢ်လၢယံၤထဲန့ၣ်ညါက့ၤဘၣ်နၤ ကွၢ်လီၤဝဲတဝီပူၤဒုးဖျါကြၢးကလးက့ၤလီၤ. လၢတၢ်ပၢခိၣ်န့ၣ် ကွၢ်လီၤဝဲတဝီဒုးဖျါကြၢးကလး တဘူးတယံၤဘၣ်နာ်က့ဒုးဖးယံၤဖိညါက့ၤ, နကနၣ်မုၢ်ဘၣ်လီၤန့ၣ်, မုၢ်ဘၣ်လီၤန့ၣ်တထံၣ်န့ၣ်ပၢ်, နသုသ့ၣ်န့ၣ် တဝီပူၤန့ၣ် ပှၤတဂၤမးတအိၣ်လၢၤဘၣ် ဆၣ်ဖိကီၢ်ဖိဘုဘ့ၣ်ဟုသးတမံၤမးတအိၣ်လၢၤဘၣ် နအိၣ်တ့ၢ်က့ၤဝဲတပၢၢ်လီခီ, နီၢ်တလူကၠီခိၣ်အိၣ်တ့ၢ်ဝဲတၢ်တရၢန့ၣ်, မ့မ့ၢ်လၢပှၤဆ့ဘိၣ်ယၤစှၤဒီးအိၣ်တ့ၢ်ဝဲလၢအလီၢ်လူၤလီၢ်လံၤတရၢန့ၣ်, နမ့ၢ်လၢပှၤသူသ့သူသ့န့ၣ် ပှၤကၠီၣ်ကျါ, ကနၣ်ဖုဖးဒိၣ်ကလုၢ်လဲၤအိၣ်ဝဲလၢ လ့ကအီလၣ်န့ၣ်, လ့ခီဒုးတၢ်ကအီလၣ်ဖးလဲၢ်ညါမးနီၤ, အတဘျီန့ၣ် နကနၣ်မုၢ်ဘၣ်လီၤန့ၣ်, အတၢ်နါခံဒုဒီးသရၣ်တဂၤန့ၣ် မၤသး, သးဝံၣ်ဒီးနၤ အဝဲပျၢ်လီၤဝဲအပျဲၢ်န့ၣ် ဟဲဆိကဲးနၤ တဟါန့ၣ်, နကနၣ်လၢမုၢ်ခံလီၤတူၢ်န့ၣ်, အတၢ်ဟဲတၢ်အုးလၢတဝီန့ၣ်, တထံၣ်ပှၤဒၢးဘၣ်တဘျီန့ၣ် အပှ့ၤနၤ, အပျဲၢ်ဖဲန့ၣ်ခံဒုတၢ်နါမးနီၤ တၢ်မိၢ်ပှၢ်ဒိၣ်န့ၣ် ဖီအူဃီဝဲသ့ၣ်ဖိဝၣ်ဖိနဲစုဒ့နဲခီၣ်ဒ့နဲသ့ၣ်ညါဘၣ်နၤ, တီၢ်ဒီးတီၢ်တီၢ်ဝ့ၢ်တီၢ်တီၢ်တီၢ်တဘျီဖိ ပှၤတဝီခိၣ်ဖျါမးနီၤ ပှၤဒၢးခိၣ်ဖျါနီၤမးတဖျၢၣ်ဟ့ ပှၤဒၢးခိၣ်လ့မၢ တီၢ်တီၢ်တီၢ်ဝံၤဝီဝံၤဝီလၢာ်သဲးဖးတဖျၢၣ် ပှၤဒၢးခိၣ်ဖျါနီၤမးတဖျၢၣ်, ဝံၤဝီဝံၤဝီ ပှၤဒၢးခိၣ်ဖျါနီၤမးတဖျၢၣ်, တဘျီန့ၣ်, မ့မ့ၢ်လၢဖုဖးဒိၣ်ဒုးကနၣ်ဒီး, တလိၣ်ညါဘၣ်, အတဘျီန့ၣ်တၢ်တဲဖိသ့ၣ်လံၤသ့ၣ်ဧၢ, ယဲအံၤန့ၣ် ယတြီဆၢတၢ်တရၢဒ်တမ့ၢ်လၢယမၤကန့ၢ်ဘၣ်, ဒူလၢၢ်ခိၣ်န့ၣ်, ပှၤတဲဝဲတၢ်လဲၤနသ့န့ၣ်ပှၤသ့အိၣ်, အဝဲတၢ်ဖုသးပှၢ်တဂၤဘၣ်ဒီးအီၣ်ဘၣ်ပှၤကူပှၤကညီအဝံအကလၤန့ၣ်အဂၤအါ, အဃိဒီးယမၤတသ့ဘၣ် တၢ်တဲအီၤဖိသ့ၣ်လံၤသ့ၣ်ဧၢ, တၢ်လၢသုသူၣ်ဘၣ်သးလီက့ၤလၢဒူလၢၢ်ခိၣ်အိၣ်တမံၤမံၤဧါ, မ့ၢ်တအိၣ်နီတမံၤဘၣ်ဒ်ဘၣ်ဒီးပကဘၣ် လဲၤအိၣ်ဆူတၢ်လီၢ်အဂၤတတီၤလီၤ. တၢ်တဲအီၤဖုဧၢ မုၢ်ခံမုၢ်ဟါပလဲၤအိၣ်သ့ဝဲလဲၣ်. ကိၢ်တဂ့ၤဖိသ့ၣ်လံၤသ့ၣ် ကိၢ်တဂ့ၤ, ကိၢ်တဂ့ၤဒီးကိၢ်တဂ့ၤ. တဘျီန့ၣ် နကနၣ်ဖုဖးဒိၣ်ခီဒုးတၢ်အူတၢ်ပီလၢအမံၤအိၣ်ဒၣ်ဝဲန့ၣ် ကစၢ်မၤဝဲသ့က့ၤ တဘျီန့ၣ် ဖးပျဲၢ်ရူးထီၣ်ဝဲတၢ်အူတၢ်ပီ နံၤနူၤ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  ပှၤနၢ်ရူးရူးဖဲန့ၣ်တဘျီဖိန့ၣ် ပှၤကးလံၤအူသီၣ်ဂီၤအူသူၣ်လီၤလီၤဖျါ လ့တလ့န့ၣ် တရံးညါမးသးထုးထုးထုးန့ၣ် တဘျီဖိလၢတၢ်မဲာ်ညါန့ၣ် ကျဲပာ်အၢၣ်နီၤမးတဘိန့ၣ် လၢလ့ လၢအသးကံၢ်န့ၣ် ဖိသ့ၣ်လံၤသ့ၣ်ဧၢ လၢတၢ်မဲာ်ညါန့ၣ် လ့အပူၤဖိဖဲန့ၣ်တပူၤန့ၣ် သုထံၣ်ဧါ, ခီဂီၤ ဒွဲၣ်ဒီးဆိခံခီဂီၤ, နပကလဲၤဖဲးအီၤက့ၤလၢအသီ ပကလဲၤမၤအီၤက့ၤလၢအသီ, တဘျီန့ၣ်သုသ့ၣ်န့ၣ်ခီဝဲဖဲန့ၣ်ပှီၤပှီၤန့ၣ်, လၢန့ၣ်ခီဖုဖးဒိၣ်ကျၢၤလီၤတထံၣ်န့ၣ်, လ့ဒီဒီတလ့န့ၣ် တၢ်တဲဝဲတဖိလီၤဝဲအသးတထံၣ်န့ၣ်, လီၤမးပြူၤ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  က ကဲက့ၤဝဲလ့ကျါဆးကျါဒၣ်န့ၣ် တၢ်သီၣ်လီၤဒုး လၢန့ၣ်သၢဒု လၢန့ၣ်ခံဒုနၢ်ဟူဝဲန့ၣ် ဟဲထီၣ်တၢ်န့ၣ် ကိးဝဲဟ့ လ့ခါလ့ကျါ ကၢဝဲတပူၤကၢတန့ၢ်, ကၢခံပူၤကၢတန့ၢ်, တပှၤဝဲတပူၤဒီးတပှၤတန့ၢ်, တပှၤခံပူၤဒီးတပှၤတန့ၢ်န့ၣ်, အမၤက့ၤဝဲတန့ၢ်နီတကၠိလၢအသရၣ်ပာ်အၢၣ်ဒီးက့ၤလီၤ. ဖုသးပှၢ်ပၢၢ်ထီၣ်ကွၢ်ဒီးအါ, ထံချီဆၢ ကလါကျီမံၣ် ဖးဘုယီၢ်ဒီးဖုဖးဒိၣ်ပျံၤယၤစံၣ်လံ ဟၢဟၢ, စံၣ်ယၤဖးပူၤ, စံၣ်ယၤမ့ၢ်တပူၤဘၣ်ယအိၣ်ကၠီန့ၣ် ဖိသ့ၣ်လံၤသ့ၣ်မၤတဘၣ်ဘၣ်, ပှၤတရၢပ့ၤအခံဒီးလ့မုၢ်, နလဲၤဂ့ၤဝဲလၢထံကဒၢကီၢ်ကဒၢအသ့ၣ်ညါဘၣ်နၤ မၤတသ့ဘၣ်ဝဲဒုး, လိၣ်ဘၣ်, ဘၣ်ပျဲအီၤလီၤ. အဝဲဒုးမ့ၢ်ဝးလၢဟီၣ်ခိၣ်လာ်လီၤဒုး ပမၤက့ၤတသ့လၢၤဘၣ်. တဘျီန့ၣ်မၤတဘၣ်, တၢ်နါတရၢဒီး ခံဒုန့ၣ်ဒီးဖုသးပှၢ်န့ၣ်, ပှၤဃ့ၢ်လီၤဝဲမၤဝဲတန့ၢ်နီတကၠိလီၤဒုး မၤဘၣ်ဘၣ်ကွၢ်ကီဒီးက့ၤဝဲန့ၣ်, တဘျီဒီးမ့မ့ၢ်လၢဖးဘုယီၢ်ဒီးဖုဖးဒိၣ်ဒီးဖှဲးစံဃ့တရၢဒီးပှၤဒူဖိတဝီဖိန့ၣ် ခီဃီၤဝဲတုၤလၢလ့ချၢဃံလၢန့ၣ်ပၤန့ၣ် ကဲထီၣ်က့ၤဝဲထံအသီကီၢ်အသီခူအသီပှၢ်အသီန့ၣ်, လဲၤအိၣ်လဲၤဆိးခံကဒၢဟါမၢ်ပူၤ, အတၢ်တဲဝဲပၢ လၢန့ၣ်ခီတၢ်ပှၤကလူၤပိာ်က့ၤဝဲအခံန့ၣ်, မ့ၢ်ဘၣ်လၢလါဒိၣ်လါပှဲၤန့ၣ် လ့တလ့န့ၣ် သုသ့ၣ်န့ၣ်ဟဲမၤလီၤတၢ်နါဖးတံၢ်ဖဲန့ၣ်ခံဒု ဒီးဖုသးပှၢ်သရၣ်တဂၤ ဟဲဝဲမၤမၢ်လါဒိၣ်လါပှဲၤန့ၣ် ဟဲမၤဝဲတန့ၢ်နီတဘျီဘၣ်. တဘျီဒီးမ့မ့ၢ်လၢ နလၢန့ၣ်ဖဲဂီၤတကွၢ်က့ၤလီၢ်ခံလၢၤက့ၤဘၣ်, တြီဆၢဝဲတန့ၢ်လၢၤက့ၤဘၣ်နၤ တၢ်န့ၣ်မ့မ့ၢ်လၢဖးဘုယီၢ်ဒုးဘၣ်ဒီးကမၤဝဲ, ဖုအီၤတအဲၣ်ဘၣ်. ဖုအီၤဒုးသ့ၣ်ညါဝဲလၢဘၣ်မ့ၢ်မၤဒုးကတန့ၢ်ဘၣ်. တၢ်လၢန့ၣ်ခီတၢ်ပှၤကၠိဆူၣ်မီၤဆူၣ်ယဲၢ်, တဲမ့ၢ်အလံၤခွါမၤလၢၤဘၣ်ဒီး အလံၤခွါတမၤလၢၤက့ၤဘၣ်. နပျဲက့ၤဝဲအလီၢ်အကျဲန့ၣ်, တဘျီဒီးမ့မ့ၢ်လၢတၢ်နါတရၢန့ၣ်, ခံဒုဒီးဖုသးပှၢ် မၤမၤလီၤ. မၤဖဲန့ၣ် အနံၤအလါအလါအပၢ် မၤတၢ်န့ၣ်ထီၣ်ဘးဒီးတဲဝဲတဘျုးလၢအလါတဘျုးလၢအလါ, ဃုဝဲတဘၣ်မၤဝဲတဖျိဝးဝဲတန့ၢ်ဘၣ်. တဘျီန့ၣ်ကၢထီၣ်ခံဒီးဟးက့ၤဝဲလၢအယံၤန့ၣ်, မ့မ့ၢ်လၢဖးဘုယီၢ်ဒီးဖုဖးဒိၣ်ဒီးဖှဲးစံတရၢန့ၣ်, ပ့ၤက့ၤဝဲလၢအခံလၢလ့ဘျီဒီး, က့ၤအိၣ်က့ၤလၢနပၤဒီးကဲထီၣ်က့ၤဝဲထံကဒၢကီၢ်ကဒၢ, တဘျီန့ၣ်တကွၢ်က့ၤအလီၢ်ခံလၢၤဘၣ်ဒီး, ကတၢၢ်ညီဝဲဒၣ်ဖဲန့ၣ်လီၤ. ဖးဘုယီၢ်ဒီးဖုဖးဒိၣ် ဖးဘုယီၢ်ဒီးဖုဖးဒိၣ် က့ၤအိၣ်က့ၤဝဲလၢနကပၤန့ၣ်, လၢပျံၤတၢ်အဃိက့ၤလီၤ. ပျံၤဒုတမ့ၢ်လၢပျံၤဘၣ်မး, နာ်က့ဒီးမ့ၢ်တဲလၢပျံၤဒီးဘၣ်က့ၤလီၤ တၢ်မၤဝဲတနၢၤဒီး, နာ်က့ဘၣ်ဒီးမ့ၢ်ပျၢ်လီၤဝဲလၢဖးဘုယီၢ်ဒုမၤဝဲကသ့တကၠိၢ်ကၠိၢ်ဘၣ်ဆၣ်နာ်က့ဒီး, ဖုဖးဒိၣ်ဃီဒီးတၢ်ကွၢ်ဝဲလၢနခီတၢ်ပှၤဆူၣ်က့ၤမးနီၤ, နဆူၣ်ဒီးဆူၣ်က့ၤ, အဃိဒီး ဟးဆှဲးက့ၤဝဲတၢ်အၢတၢ်သီတၢ်တဂ့ၤတဝါန့ၣ်, ကဲထီၣ်က့ၤပှၤကီၢ်ကဒၢလၢ နကပၤက့ၤဖဲးက့ၤမၤက့ၤအီၣ်က့ၤဝဲလၢနကပၤဒီး, တၢ်မုၢ်န့ၣ်ဝဲကွ့ၢ်ကွ့ၢ်ဒီး, ကတၢၢ်ဝဲဒီးကတၢၢ်ဝဲလၢအလၢာ်က့ၤလီၤ. ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ် သးမံညီသူသဒံ, ဖးဘုယီၢ်ဒီးဖုဖးဒိၣ်, ကတၢၢ်ဝဲဒၣ်လံ. မ့မ့ၢ်တၢ်တကူးဒု နကဘၣ်သးဟ့ၣ်မၤမၤတကယၤပှဲၤပှဲၤလီၤ. ဘၣ်ဆၣ်သနာ်က့ ယဟ့ၣ်ယသးတတူၢ်တဝးဘၣ် ဘၣ်ပံဒံတစဲးဖိ, ဘၣ်မနုၤဃိလဲၣ် ပၢ်သးမံညီသူသဒံ ဖးဘုယီၢ်ဒုကဘၣ်ဆဲးခူၣ်လၢလၢကဒၢတဘျါဒီး, အအံၤဖးဘုယီၢ်ဂၤပၢ်ဝဲပျံၤတၢ် လီၤမိၢ်တစဲးတစဲးလီၤဒု, အကတၢၢ်တကူး ယကဟ့ၣ်ညီ 89 မးလီၤ ယနၤဘၣ်လဲၣ်. အကစၢ်မ့ၢ်ဒူဒူဒီးဝဲမၤဘၣ်ဟ့ၣ် 89 မးလီၤ ဒူဒူဒူဧါမးနီၤ. တဲယၤဒုတဲယၤဝံၤလံဒီး တဲဝဲကတၢၢ်တကူးအံၤမၤသး အစ့ၣ်တပ့ၤဘၣ် ဘၣ်ဆၣ်နာ်က့တၢ်တဲအိၣ်ယဲဒီးဘၣ်တဲယဲလီၤ. အဃိဒီးမၤတဘၣ်ဖိသ့ၣ်လံၤသ့ၣ်, နတၢ်တဲကတၢၢ်တကူးအံၤဒုဟ့ၣ်ဝဲတၢ်သိၣ်လိတၢ်သ့ၣ်ညါသ့ၣ်ခီလၢဟးဆှဲးတၢ်အၢတၢ်သီန့ၣ်ဂ့ၤယံၤမးတဘျီတခီၣ်. တမ့ၢ်လၢပပျံၤတၢ် မၤတၢ်တနၢၤဒီးဟးဆှဲးတမ့ၢ်ဘၣ်. ဆိကမိၣ်တၢ်လၢအထီ တၢ်ပလီၢ်ဂ့ၤန့ၣ်တၢ်အူ, ခဲကအုဒီးဟးလဲၤမၤဖုဖဲကစၢ်သးမၤ ခဲကအုမ့ၢ်တဖျိတၢ်ဘၣ် ကဲထီၣ်ဖုတၢ်ကီတၢ်ခဲတၢ်သံတၢ်ပှၢ်. အဃိန့ၣ် ဖုဖးဒိၣ်ဟးဆှဲးယၤလံၤခွါန့ၣ် ဂ့ၤကတၢၢ်လီၤ. အဃိဒီးတၢ်တဲတဖျၢၣ်ယကဟ့ၣ် 89 မးလီၤ. ဖိသ့ၣ်လံၤသ့ၣ်သုကနၣ်မၤသးဒ်လဲၣ် comment ဖဲတၢ်ဖးလၢ် နကလီၤမၤဒၣ်ဟုသုတၢ်တသီခံသီတချုးတဒါက့ဘၣ်နီၤ ဖိသ့ၣ်လံၤသ့ၣ်. အဃိဒီး တမံၤဂ့ၤတမံၤဂ့ၤ တၢ်ဆၢကတီၢ်မ့ၢ်ဒၣ်ပှဲၤအံၤလီၤ. မ်နသုကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးဂၤဒဲးနီၤ. ပတၢ်တဲတၢ်စံးတၢ်ကတိၤတၢ်ဖီခိၣ်လီၤတိၢ်လီၤတဲာ်လၢသရူးသရၣ်သရၣ်သမါဖီခိၣ်မ့ၢ်အိၣ်ဒီးဝံသးစူၤလီၤ တဂၤဂ့ၤတဂၤဂ့ၤ. ကဲအီၤပှၤကညီဒ်ပိၢ်တၢ်တဲတၢ်တလၢပှဲၤနီတဘျီဘၣ်. နလီၤဖျဲးလီၤဟိအိၣ်မးမးလီၤ. ဖးဘုယီၢ်ကတၢၢ်ဒီး ပကဘၣ်စးထီၣ်ပျၢ်လီၤက့ၤအဝဲ ဖုဖးဒိၣ်ဖုဖးအီၤလၢာ်လီၤမးနီၤ. ပှၢ်လၢန့ၣ် အကစၢ်ကတၢၢ်နီၤ တဲဝဲအသးပရ့သးဖိဘၣ်သးကနၣ်ဝဲဒ်ဒီး မ့ၢ်မးနီၤ. တၢ်တဲဒီး ဘၣ်တဲလၢချုးကဲလီၤ, မ့ၢ်တချုးဒီးမၤတဘၣ်ဘၣ်အဃိန့ၣ် ဖိသ့ၣ်လံၤသ့ၣ်ဧၢ, တကတီၢ်ပတၢ်ဆၢကတီၢ်မ့ၢ်ဒၣ်ပှဲၤအံၤလီၤ. စံးဘျုးစံးဖှိၣ်သုကိးဂၤဒဲး, မၤဒိၣ်အဒိၣ်မၤထီအထီကိးဂၤဒဲး. အဝဲန့ၣ်မ့ၢ်ယတၢ်ဆၢဂ့ၤဘၣ်သုလၢမုၢ်တကတီၢ်အံၤန့ၣ်လီၤ. တၢ်ဘျုးလီၤနီၤ.